ဒီးတဘျီညါအံၤဒုး တၢ်လီၤပျံၤဒုးဟဲကဒီးဝဲဒၣ်လံနီၤ. တၢ်လီၤပျံၤတယုၢ်ဒုး မ့ၢ်အမုာ်ဧါတမုာ်ဧါဒုး သ့ၣ်ညါဘၣ်နီၤ. ဒိးသန့ၤထီၣ်အသးလၢပှၤလၢဟဲဒိကနၣ်တၢ်ဖိသ့ၣ်တဖၣ်အအိၣ်လီၤနီၤ. ဒီးတချုးလၢယကလဲၤလၢယတၢ်လၢပျၢၤဘၣ်န့ၣ်နီၤ, ပှၤလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမုၢ်သ့ၣ်တဖၣ်န့ၣ်နီၤ, ယဆၢလၢကဟ့ၣ်ဂံၢ်ဘါဘၣ်ယၤလၢ subscribe နီၤ, နဆီၣ်လီၤဖဲတၢ်ဂီၤအိၣ်ဖဲ တၢ်ဖီလာ်ဟါန့ၣ်နီၤ, ဘၣ်ဒီး သုမ့ၢ်ဆီၣ်လီၤဖဲ ဒၢလွဲဖိဖဲ subscribe အကပၤဒီးသုမ့ၢ်ဆီၣ်လီၤလၢ all န့ၣ်နီၤ, ယမ့ၢ် post လီၤဝဲဒၣ် video တခါဂ့ၤတခါဂ့ၤန့ၣ် ကဲဝဲဒၣ်သုထံၣ်ကီးခါဒဲးလီၤနီၤ, တလဲၤကပာ်သုနီတခါဘၣ်နီၤ. ဒီးတကးဒံးဘၣ်န့ၣ်နီၤ, ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဂၤဒဲးလၢ အဟ့ၣ်ဂံၢ်ဘါဘၣ်ယၤမ့ၢ်ဂ့ၤ ဒီးဟဲဒိကနၣ်ဝဲဒၣ်ယတၢ်လၢပျၢၤကိးဒံနီၢ်ဂၤဒဲးလီၤနီၤ. ဒီးယတတဲအါတဲစှၤလၢၤဘၣ်နီၤ, ကလဲၤဝဲဒၣ်လၢတၢ်လၢပျၢၤလီၤ. တၢ်တဲဝဲဒၣ်တဘျီနီၤ, ပှၢ်န့ၣ် အိၣ်ဝဲဒၣ်တဘ့ၣ်နီၤ, ပှၢ်တဘ့ၣ်န့ၣ်အပူၤန့ၣ်နီၤ ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ အိၣ်ဘှံးဝဲဒၣ်ဒီးသဝီတဖျၢၣ်ယ့ၣ်နီၤ. ဒီးလၢပှၢ်တဘ့ၣ်န့ၣ်အပူၤန့ၣ် ပှၤနၢ်ဟူဒီးယုၢ်တၢ်ဟီၣ်တၢ်ယၢၤတၢ်မဲာ်ထံမဲာ်နိနီၤ, ဘၣ်တဘျီတဘျီန့ၣ် တၢ်နံၤသီၣ်ယ့ၣ်နီၤ, ပှၢ်တဘ့ၣ်န့ၣ်ဒုး ကအုကစွါယါနီၤ သီၣ်မးယါ ဒီးဒ်သိးပှၤသူၣ်ဘၣ်ဖှီၣ်သးဘၣ်ဖှီၣ်န့ၣ်နီၤ တၢ်ကအုသ့ၣ်တဖၣ်န့ၣ် အိၣ်ယီၤဒီးယုၢ်လီၤနီၤ. ဒီးအိၣ်စ့ၢ်ကီးဝဲဒၣ်ဒီးပှၤဒူဖိသဝီဖိ ဖဲန့ၣ် အိၣ်မးဟံၣ်ခိၣ်န့ၣ် ပမ့ၢ်တဲန့ၣ် အိၣ်မးတဒူၣ်ခံဒူၣ်ယ့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်တ့ထီၣ်ဝဲဒၣ်ဟံၣ်ဃီန့ၣ် ဘူးဝဲဒၣ်ဒီးပှၢ်တပှၢ်န့ၣ်နီၤ. ဒီးမ့မ့ၢ်နၤခီန့ၣ်နီၤ ပှၤနၢ်ဟူဝဲဒၣ် တၢ်ဟီၣ်တၢ်ယၢၤနီၤ တကးဒံးဘၣ်န့ၣ် ထွံၣ်သ့ၣ်တဖၣ်န့ၣ် မီၤတၢ်ယါနီၤ, ထွံၣ်သ့ၣ်တဖၣ်န့ၣ် မီၤတၢ်န့ၣ် လီၤပျံၤလီၤပျံၤဧါ. ပှၤဒူဖိသဝီဖိသ့ၣ်တဖၣ်ဒီး တသ့ၣ်ညါဝဲဒၣ် တၢ်ခိၣ်တၢ်ခံဘၣ်နီၤ, မ့ၢ်တၢ်မနုၤကဲထီၣ်သးလဲၣ်နီၤ, မ့ၢ်တၢ်မနုၤမၤသးသ့ၣ်တဖၣ်လဲၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် တယာ်ဝဲကီနီၤ, တၢ်သ့ၣ်တဖၣ်အံၤလၢပူၤကွံာ်ဒီး တကဲထီၣ်သးနီတဘျီဒီး စးထီၣ်ဖဲလၢ ဒ်သိးပမ့ၢ်တဲ စးထီၣ်ဖဲလၢဒ်သိး ပှၤဒီသကိးသၢဂၤန့ၣ်မး အဝဲဟဲက့ၤအိၣ်ဝဲဒၣ်လၢသဝီပူၤအဆၢကတီၢ်န့ၣ်နီၤ, ထွံၣ်သ့ၣ်တဖၣ်န့ၣ် မီၤတၢ်နီၤ, တကးဒံးဘၣ်န့ၣ်နီၤ အကဲဝဲဒၣ်ပှၤမုၢ်ပိာ်ဝါ ပှၤပိာ်မုၣ်ဟီၣ်ကလုၢ်သီၣ်လၢပှၢ်တဘ့ၣ်န့ၣ်အပူၤမး, ဒီးအဝဲဘၣ်တဘျီဘျီန့ၣ်နံၤနီၤ, ဘၣ်တဘျီန့ၣ် ဟီၣ်ကအုကစွါယါနီၤ, ဒီးပှၤဒူဖိသဝီဖိန့ၣ် ယာ်ဝဲဒၣ်ကီနီၤ. ဒီးပတဲလၢသဝီတဖျၢၣ်န့ၣ်အပူၤန့ၣ် ပှၤပိာ်ခွါန့ၣ် အိၣ်ဝဲဒၣ်သၢဂၤနီၤ, အဝဲဟဲက့ၤအိၣ်ဝဲဒၣ်လၢသဝီပူၤန့ၣ် သီသီလီၤနီၤ. ပှၤပိာ်ခွါန့ၣ် အိၣ်ဝဲဒၣ်သၢဂၤနီၤ, တၢတဂၤန့ၣ်နီၤ အမံၤမ့ၢ်ဝဲဒၣ်လၢ ရံစၢနီၤ, ဒီးခံဂၤတဂၤန့ၣ် အမံၤမ့ၢ်ဝဲဒၣ်လၢလ့နီၤ, တဂၤတဂၤန့ၣ် အမံၤမ့ၢ်ဝဲဒၣ်လၢထံလၢနီၤ. ပမ့ၢ်တဲလၢတၢ်ကတိၤလၢန့ၣ်နီၤ ရံစၢတဂၤန့ၣ် အဝဲဒၣ်ထီၣ်ပှၢ်လံနီၤ, အဝဲဒၣ်အိၣ်ဝဲဒၣ်ဒီးအမါတဂၤနီၤ, မါန့ၣ်ဒၢပှၢ်ဖးဒိၣ်လံနီၤ, အိၣ်ဝဲဒၣ်ဆိဝဲဒၣ်ဖဲသဝီတဖျၢၣ်န့ၣ်အပူၤနီၤ. ဒီးမ့မ့ၢ်လၢလ့တဂၤန့ၣ်အီၤဒီး အဝဲအိၣ်ဝဲဒၣ်ဒီးအဖိခွါတဂၤနီၤ. ဒီးမ့မ့ၢ်လၢထံလၢတဂၤန့ၣ်အီၤဒီး ကဲဝဲဒၣ်ပှၤဖိသၣ်ခွါလီၤန့ၣ်ဧါ. ဒီးပှၤသဝီဖိသ့ၣ်တဖၣ်န့ၣ် တသ့ၣ်ညါဝဲဘၣ်နီၤ. ဘၣ်မနုၤဃိလၢပှၢ်တဘ့ၣ်န့ၣ်လဲၣ်နီၤ, စးထီၣ်ဖဲလၢပှၤဒီသကိးသၢဂၤန့ၣ်နီၤ, အဝဲဒၣ် ဟဲက့ၤအိၣ်ဝဲဒၣ်လၢသဝီပူၤတဘျီဃီဘၣ်န့ၣ်, ပှၢ်တဘ့ၣ်န့ၣ်နီၤ, တၢ်ဟီၣ်တၢ်ယၢၤ ပှၤစးထီၣ်နၢ်ဟူဝဲဒၣ်တၢ်ဟီၣ်တၢ်ယၢၤဖဲန့ၣ်မး, တကးဒံးဘၣ်န့ၣ် ဘၣ်တဘျီတခီၣ်န့ၣ် ပှၤနၢ်ဟူဝဲဒၣ်ပှၤပိာ်မုၣ်ဟီၣ်သီၣ်နီၤ. အဃိန့ၣ် မ့မ့ၢ်လၢလ့တဂၤန့ၣ် ဒီးအသကိးသၢဂၤန့ၣ်ဒီး ပမ့ၢ်တဲလၢတၢ်ကတိၤလၢဒီး အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤနီၤ. ပှၢ်တဘ့ၣ်န့ၣ်အပူၤန့ၣ်နီၤ လၢပူၤကွံာ်န့ၣ် တၢ်တမၤသးယဲန့ၣ်ဘၣ်နီၤ. ခီဖျိလၢ လ့တဂၤန့ၣ်နီၤ အဝဲဒၣ်လၢညါကုာ်န့ၣ် ပတဲဝဲဒၣ်နီၤ အဝဲပာ်တၢ်အဲၣ်တီဝဲဒၣ်ဒီးပှၤပိာ်မုၣ်တဂၤနီၤ. ပှၤပိာ်မုၣ်တဂၤန့ၣ် အဝဲပာ်တၢ်အဲၣ်တီဒ်သိးအိၣ်ဝဲဒၣ်လၢဝ့ၢ်ပူၤမး အဝဲပာ်တၢ်အဲၣ်တီဝံၤဒီး အဝဲအဲၣ်လိာ်ကွံလိာ်သးဂ့ၤမးနီၤ. ဖဲန့ၣ်ဝံၤ အဝဲအိၣ်ဝဲဒၣ်ဒီးတၢ်ပိာ်မုၣ်န့ၣ် အနံၣ်ယံာ်အလါအါနီၤ. ပတဲဖဲန့ၣ်ဝံၤဒီးလ့တဂၤန့ၣ် အဝဲဟဲက့ၤဝဲဒၣ်လၢ သဝီတဖျၢၣ်ဃီလၢအအိၣ်ဝဲတဖျၢၣ်န့ၣ်မး. မ်စးထီၣ်ဖဲန့ၣ်နီၤ တၢ်ပိာ်မုၣ်တဂၤန့ၣ် ဟဲပိာ်ကၠိနီၤ, ဟဲပိာ်ကၠိဝံၤ တၢ်ပိာ်မုၣ်န့ၣ် တဲပၠးအီၤတၢ်ဂ့ၢ်တၢ်ကျိၤလၢ သးဝဲဒၣ်အံၤနီၤ သးဒၢလံနီၤ. ဖဲန့ၣ်ဝံၤဒီးလ့တဂၤန့ၣ် အဝဲသးပှံၢ်ထီၣ်တၢ်ယါနီၤ. ဖဲန့ၣ်ဝံၤလ့တဂၤန့ၣ် အဝဲသးပှံၢ်ထီၣ်တၢ်ယါဝံၤ အဝဲတဲဒၣ် သးတအဲၣ်ဒိးဟံးဃာ်ဝဲဒၣ်ပှၤဖိသၣ်တဂၤန့ၣ်ဘၣ်နီၤ. ခီဖျိလၢ သးဝဲဒၣ်အံၤသးညါဘီၣ်န့ၣ်မး တဲဝဲဒၣ်တၢ်ပိာ်မုၣ်တဂၤန့ၣ်မး တၢ်ပိာ်မုၣ်တဂၤန့ၣ် သးဘၣ်ဒိနီၤ. တၢ်ပိာ်မုၣ်န့ၣ်ဟီၣ်ယါနီၤ. ဖဲန့ၣ်ဝံၤဒီး ဖဲန့ၣ်အဝဲဟဲက့ၤဝဲဒၣ်လၢကျဲဒီးဒီသကိးသၢဂၤ လၢအမ့ၢ်ဝဲဒၣ်ရံစၢ် ဘီဒီးလ့ ဘီထံလၢ ဘီဒီးတၢ်ပိာ်မုၣ်တဂၤဃီလၢ လ့မၤဒၢအီၤတဂၤန့ၣ်မး အဟဲက့ၤပိာ်လီၤခံနီၤ. ဟဲက့ၤက့ၤဝံၤ မ့မ့ၢ်လၢတၢ်ပိာ်မုၣ်ဂၤန့ၣ်အီၤဒီး ဆိကမိၣ်ဝဲဒၣ်လၢ လ့န့ၣ် ကက့ၤကွဲအီၤလၢအဒူပူၤသဝီပူၤမး. ဒီးနီၢ်တခီဒီး လ့န့ၣ် တက့ၤကွဲအီၤလၢအဒူပူၤသဝီပူၤ, လ့န့ၣ်က့ၤကွဲအီၤလၢဒ်သိးပှၤကလဲၤမၤလီၤတဲာ်ဖိအဂီၢ်ညါန့ၣ်အသိးနီၤ. တုၤလၢအဝဲကွၢ်ဝဲဒၣ် ဘီဒီးအဝဲစံးဝဲဒၣ်လ့ယၤအံၤနီၤ, ဒီးဝ့ၢ်လ့, နဟဲက့ၤကွဲသးတၢ်ဟဲအံၤ ဖဲလဲၣ်တီၤလဲၣ်နီၤ. လံမုၢ်နၤယိာ်ဒ် တၢ်ဆိကမိၣ်လၢနက့ၤကွဲသးလၢသဝီပူၤမ့ၢ်ဧါနီၤ. နက့ၤကျဲတဘိအံၤ တလီၤဂာ်လၢသဝီပူၤလဲၣ်. ဘၣ်ဒီး အဝဲစံးဝဲဒၣ်ပှၤတဂၤဂၤဒီး ပှၤတဆံးစၢၤခံဂၤတဆံးစၢၤဝဲ အဝဲသးပှၢ်ထီၣ်တၢ်ဝံၤဒီး အဝဲတဲဒၣ် ဘၣ်လံဘၣ်လံ ပာ်တံၢ်သးဖဲနီၤ, သုမ့ၢ်သးလဲၤန့ၣ်လဲၤနီၤ, သးဝဲဒၣ်သးကအိၣ်ဒၣ်ဖဲလီၤ. ဖဲန့ၣ်ဝံၤဒီး ဖဲန့ၣ်ဝံၤဒီးနီၤ ပတဲဖဲန့ၣ်နီၤ, တၢ်မုၣ်ပှၢ်န့ၣ် အဝဲ ဘၣ်ဒီးလံန့ၣ် စးထီၣ်တဲအီၤလၢ နဒၢတဖျၢၣ်အံၤမးနီၤ, ပှၤဖိသၣ်တဂၤန့ၣ် သးတလီၤကီဘၣ်နီၤ, အဃိန့ၣ် သးတဟံးဃာ် ဒီးသးတပာ်မူအီၤဘၣ်မး. ဖဲမ့ၢ်တၢ်ပိာ်မုၣ်တဂၤန့ၣ် တုၤလၢအဝဲနၢ်ဟူဝဲဒၣ်လံအတၢ်ကတိၤအံၤန့ၣ်ဝံၤဒီး အသူၣ်ဘၣ်ဒိသးဘၣ်ဒိနီၤ, ခီဖျိလၢဒၢန့ၣ်ဖးပှၢ်ယံာ်လံဒီး ခီဖျိလၢအဝဲသ့ၣ်န့ၣ် အိၣ်ဆိးဝဲဒၣ်တဖးယံာ်လံဒီး ပမ့ၢ်တဲတပူၤဃီအံၤန့ၣ်မး, မ့ၢ်တၢ်ပိာ်မုၣ်တဂၤန့ၣ် စံၣ်လီၤဝဲဒၣ်ဖဲပှၢ်တပှၢ်ဘ့ၣ်န့ၣ်အပူၤနီၤ. ပှၢ်တပှၢ်ခါဃီလၢယတဲဝဲဒၣ် ပှၢ်တပှၢ်န့ၣ်လၢညါန့ၣ် နထံၣ်ပှၤတနၢ်ဟူဝဲဒၣ်တၢ်ဟီၣ်တၢ်ယၢၤဘၣ်နီၤ. စးထီၣ်ဖဲတၢ်ပိာ်မုၣ်တဂၤန့ၣ် လဲၤစံၣ်လီၤဝဲဒၣ်လၢပှၢ်ပူၤနီၤ. လဲၤစံၣ်လီၤဝဲဒၣ်လၢပှၢ်ပူၤဝံၤ စံၣ်မးစံၣ် စံၣ်မးစံၣ်နီၤ, လဲၤစံၣ်မးစံၣ် လဲၤစံၣ်မးစံၣ်ဝံၤဒီး လံဒီးသကိးသၢဂၤန့ၣ် လူၤမးလူၤလီၤနီၤ. ဒ်သိးအဝဲဒၣ်တအဲၣ်ဒိးပာ်မူဝဲဒၣ် ပှၤဖိသၣ်တဂၤန့ၣ်ဘၣ်နီၤ. ဘၣ်လံတဂၤန့ၣ် လဲၤလူၤလီၤနီၤ. အဝဲဒီး အဝဲတအဲၣ်ဒိးမၤသံဝဲဒၣ်အဖိဘၣ်န့ၣ်ဧါ. အဃိဒီးအဝဲဒၣ် ဟီၣ်ဒီးယၢၤနီၤ, ဘၣ်ဝဲစံၣ်လီၤဝဲဒၣ်န့ၣ် စံၣ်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 ဝံၤဖဲန့ၣ်ဝံၤဒီး တၢ်မုၢ်နၤခီယံာ်လံနီၤ, တၢ်တနံၤန့ၣ် ဘၣ်ပၠးလၢတၢ်အၢအုးန့ၣ်ဧါ. တၢ်အၢအုးဘၣ်ဖဲဟါလီၤခီ 8 နၣ်ရံၣ် 9 နၣ်ရံၣ်ဖဲန့ၣ်အသိးနီၤ, အဝဲစံၣ်မးလၢ ဒ်သိးမုၢ်နၤတၢ်ခံးန့ၣ်နီၤ, ခီၣ်ဘၣ်ဆူနၢ်ဘၣ်ဆူနီၤ, ပှၤမိၢ်ဒၢးတဂၤန့ၣ် အဝဲစံၣ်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 ဝံၤဒီး အဝဲ ဖဲန့ၣ်ဝံၤဒီးလၢတၢ်သတူၢ်ကလာ်န့ၣ်နီၤ, မူခိၣ်ဟဲစူၤလီၤယါနီၤ, မူခိၣ်ဟဲစူၤလီၤဖးဒိၣ်နီၤ. တကးဒံးဘၣ်န့ၣ်နီၤ, ပမ့ၢ်တဲလၢတၢ်ကတိၤန့ၣ်န့ၣ် အဝဲဒၣ်အဟၢဖၢန့ၣ် ဟဲဆါထီၣ်လိာ်ဖဲန့ၣ်တဘျီဃီနီၤ. အဖၢဟဲဆါထီၣ်နီၤ, အိၣ်တတီဖဲပှၢ်တဘ့ၣ်န့ၣ် အကံၢ်သးနီၤ, အဝဲဟၢဖၢဆါယါနီၤ. ဟၢဖၢဆါ ဟၢဖၢဆါဝံၤ ပတဲဖဲန့ၣ် အဝဲ မၤတပ့ၢ်လၢၤဒီး လၢနကိၣ်ဒ်သိးအသးပူၤန့ၣ် ပှဲၤမးထဲတၢ်ခံးသူလီၤနီၤ, ဒ်သိး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ခီဖျိလၢအဝဲ နၢ်ဟူဝဲဒၣ် လံတဂၤန့ၣ် တဲအီၤဒ်န့ၣ်မး. တကးဒံးဘၣ်န့ၣ်နီၤ, တၢ်လၢပှၤမိၢ်ဒၢးန့ၣ် ပမ့ၢ်တဲဝဲဒၣ် အဝဲဒၣ်သူၣ် ဒ်သိးပှၤတဲဝဲဒၣ် အသွံၣ်ဘီၣ်ထံဘီၣ်အသိးနီၤ. ဖဲန့ၣ်ဝံၤဒီးအဝဲ ဟၢဖၢဆါထီၣ်ယါနီၤ, ဘၣ်ဒီးအဝဲဆ့ၣ်နီၤဆူယါဖိန့ၣ်နီၤ, ဆူယါဖိယါ ဟၢဖၢဒုးဆါယါဆါ, ကိးပသူမးဖဲပှၢ်တဘ့ၣ်န့ၣ်အပူၤဒီး လီၤကတြၢၤဒီး ဟၢဖၢဆါ ဟၢဖၢဆါ ဘၣ်ဆူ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 အဖိနီၤ, ဆူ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 အဖိဝံၤဒီး ပတဲဖဲန့ၣ် အဖိဟဲအိၣ်ဖျဲၣ်လီၤနီၤ. အဖိအိၣ်ဖျဲၣ်လီၤဝံၤဒီး အဝဲ အဖိဂၤဟီၣ်တသီၣ်ဒီး ဘၣ်ဒီးအီၤန့ၣ်နီၤ, ခီဖျိလၢအဝဲတကွၢ်လီၤတံၢ်ဝဲဒၣ်အဖိမုၣ်နီၢ်နီၢ်ယဲၢ်ဘၣ်, အဝဲဆိကမိၣ်ဝဲဒၣ်လၢအဖိသံနီၤ. ဖဲန့ၣ်ဝံၤလံတဂၤန့ၣ် ဟဲလူၤအီၤတုၤနီၤ, လံတဂၤန့ၣ် ဟဲလူၤအီၤတုၤဝံၤဒီး အဝဲဆိကမိၣ်ဝဲဒၣ်လၢလံန့ၣ်မၤသံဝဲဒၣ်အဖိလီၤနီၤ. ခီဖျိလၢအဝဲအိၣ်ဖျဲၣ်လီၤသီပၠးယဲန့ၣ် သွံၣ်ဘီၣ်ထံဘီၣ်ပၠးနီၤ, တကးဒံးဘၣ်န့ၣ် မူခိၣ်ဟဲစူၤလီၤပၠး. ဖဲန့ၣ်ဝံၤဒီးအဝဲ အဖိန့ၣ် ပမ့ၢ်တဲလၢတၢ်တိၤန့ၣ် အဖိန့ၣ်မူလီၤနီၤ. ဘၣ်ဆၣ်နာ်က့လၢအီၤဒီး အတကွၢ်ထံကွၢ်ဆးဝဲဒၣ်အဖိဘၣ်နီၤ. ဘၣ်ဒီးအဝဲတဲဝဲဒၣ်လံလၢ နၤတဂၤနီၤ နမၤသံဝဲဒၣ်သးဖိနီၤ. ခီဖျိလၢနၤန့ၣ် သးဖိအံၤနီၤ နတလီၤကီဘၣ်, အဝဲတဲဒၣ်လံန့ၣ်မး, သးမ့ၢ်က့ၤလၢသဝီပူၤဒီး သးက့ၤတဲဘၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢနၤန့ၣ် နမၤသံဝဲဒၣ်သးဖိလီၤနီၤ. ဘၣ်ဒီးပတဲဖဲန့ၣ်နီၤ, လံတဂၤန့ၣ်ဒီး အဝဲတဲဝဲဒၣ်သးတမၤသံနဖိဘၣ်နီၤ, သးတဆၢမုၢ်လၢ်လၢတၢ်သ့ၣ်တဖၣ်အံၤကဲထီၣ်ဝဲဒၣ်သးယဲန့ၣ်ဘၣ်မး. ဘၣ်ဒီးအီၤန့ၣ်နီၤ, အဝဲတဲတခီနၢ်ဝဲဒၣ်လံယဲလၢ နမၤသံဝဲဒၣ်သးဖိ, နမၤသံဝဲဒၣ်သးဖိနီၤ. န့ၣ်ဒီးပမ့ၢ်တဲန့ၣ် အဖိန့ၣ်မူလီၤနီၤ, အတကွၢ်လီၤတံၢ်ဝဲဒၣ်အဖိယဲဘၣ်နီၤ, အီၤသ့ၣ် ဘၣ်ဒီးအဝဲတဲဝဲဒၣ်လံယဲန့ၣ် လဲၤလိာ်ဝီၤလံန့ၣ် အသးပှံၢ်ထီၣ်ဒၣ်နီၤ. လံန့ၣ်သးပှံၢ်ထီၣ်ဒၣ်ဝီၤလံန့ၣ် ပမ့ၢ်တဲ ဒ်သိးတၢ်အၢတၢ်သီဝဲန့ၣ်လၢအသးပူၤ ဒ်သိးပၢၤက့ၤအသူၣ်အသးန့ၢ်လၢၤဘၣ်ယဲန့ၣ်မး. ပၢၤက့ၤဝဲဒၣ်အသူၣ်အသးန့ၢ်လၢၤဘၣ်ဝံၤဒီး အဝဲလဲၤကဲပၢၤသ့အမါလီၤနီၤ, ပကိးလၢအမါလီၤ. လဲၤကဲပၢၤသ့ဝဲဒၣ်အမါတဂၤန့ၣ် ကိာ်ဘိန့ၣ်နီၤ. ကဲမးကဲ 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 ကဲမးကဲဝံၤဒီး ပှ့ၢ်အမါတဂၤ ကသါတပၢၢ်လီၤဝံၤဒီး ပတဲဖဲန့ၣ် အမါတဂၤန့ၣ်သံနီၤ. အမါတဂၤသံဝံၤဒီး လံန့ၣ်ဆိကမိၣ်ဝဲဒၣ်လၢ ပှၤဖိသၣ်တဂၤန့ၣ်သံလီၤနီၤ. အိၣ်တတီၤဖိဝံၤဒီး ပှ့ၢ်တၢ်ဖိသၣ်န့ၣ် ဟီၣ်သီၣ်မး အီၣ်ငဲအီၣ်ငဲနီၤ. အီၣ်ငဲအီၣ်ငဲဝံၤဒီး တၢ်ဖိသၣ်န့ၣ်ဟီၣ်သီၣ်နီၤ. တၢ်ဖိသၣ်တဂၤန့ၣ် ဟီၣ်သီၣ်မးတကြၢးဝံၤဒီး လံတဂၤန့ၣ် ဖုဘၣ်မၤသးဝံၤ ကွၢ်လီၤဝဲဒၣ် အဝဲမၤသံဘၣ်ဝဲဒၣ်အမါမး. ဖဲန့ၣ်ဝံၤဒီး လၢတၢ်ပျံၤတၢ်ဖုးအပူၤဝံၤန့ၣ်နီၤ, အသကိးခံဂၤန့ၣ် ဟဲဃုအီၤဘၣ်ယဲ, သကိးခံဂၤလၢအမ့ၢ်ဝဲဒၣ် ရံစၢ်ဒီးထံလၢၢ်တဂၤန့ၣ် ဟဲတုၤယဲနီၤ. ဟဲတုၤဝံၤဒီး အဝဲကွၢ်ဝဲဒၣ် လံဒီးနတၢ်အံၤ နမၤကမၣ်တၢ်မနုၤလဲၣ်နီၤ. အဝဲစံးဝဲဒၣ်လံယဲန့ၣ်ဝံၤဒီး လံန့ၣ်တဲအီၤ နကွၢ်ဝဲထံမး, သးကဲကမၣ်ဘၣ်ဒၣ် ဒ်သိးသးမၤသံကမၣ်ဘၣ်ဒၣ်သးမါလံနီၤ. ဖဲန့ၣ်ဝံၤဒီး အသကိးသ့ၣ်တဖၣ်န့ၣ်တဲအီၤ နတၢ်ကမၣ်အံၤဒ်ဖးဒိၣ်ယါနီၤ, ဒီးပကဘၣ်မၤဒ်လဲၣ်နီၤ. ဘၣ်လံတဂၤန့ၣ် အဝဲဟ့ၣ်ကူၣ်ထီၣ်ဝဲဒၣ်ဒ်အံၤမး တဲဒၣ် မ့ၢ်ကဲခဲအံၤဒီး ပှၤတထံၣ်နီတဂၤဘၣ်နီၤ, အဃိဒီး ပကဘၣ်မၤသံဝဲဒၣ်အီၤလီၤနီၤ, ဒီးပကဘၣ်ခူၣ်လီၤဖဲတၢ်လီၢ်တတီၤလီၤနီၤ. ဘၣ်ဒီးသကိးသၢဂၤန့ၣ် မၤကရီမၤကဒါဝဲခူၣ်န့ၢ်ဝဲဒၣ်တၢ်ပူၤနီၤ. ခူၣ်န့ၢ်ဝဲဒၣ်တၢ်ပူၤဝံၤဒီး အဝဲမၤဒီး ခူၣ်လီၤဝဲဒၣ်အမါသးပှၢ်တဂၤန့ၣ်မး, ခူၣ်လီၤဝဲဒၣ်အမါ ဝံၤဝံၤဒီးကၠီထီၣ်ဝဲဒၣ်အဖိသၣ်န့ၣ်ဝံၤဒီး လ့န့ၣ် စးထီၣ်မုၢ်တနံၤန့ၣ် ပမ့ၢ်တဲန့ၣ် အဝဲဒၣ်တမၤဘူၣ်မၤဘါဝဲဒၣ်အမါယံာ်ဘၣ်နီၤ. ဘၣ်စးထီၣ်မုၢ်တနံၤန့ၣ် ပှၢ်တပှၢ်န့ၣ်န့ၣ် ပှၤနၢ်ဟူဒီးယုၢ်တၢ်ဟီၣ်တၢ်ယဲလီၤနီၤ. မ့မ့ၢ်ပှၤဒူဖိသဝီဖိလၢအဂၤသ့ၣ်တဖၣ်ဒုးတသ့ၣ်ညါဘၣ်နီၤ. မ့မ့ၢ်လၢလ့န့ၣ် ဒီးသကိးသၢဂၤဒုးသ့ၣ်ညါဝဲဒၣ်နီၤ တၢ်ကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဘၣ်လ့န့ၣ် ဟဲက့ၤအိၣ်က့ၤဆူၣ်က့ၤဝဲဒၣ်လၢသဝီတဖျၢၣ်န့ၣ်အပူၤနီၤ. အဝဲက့ၤအိၣ်က့ၤဆူၣ်လၢသဝီတဖျၢၣ်န့ၣ်အပူၤန့ၣ် ပှၤသဝီဖိသ့ၣ်တဖၣ်န့ၣ် တဲဘၣ်အီၤလၢဒ်သိး ပှၢ်တပှၢ်ယၤပူၤမး လၢပူၤကွံာ်န့ၣ် ပှၤတနၢ်ဟူဝဲဒၣ်တၢ်ကန့ၣ်နီတဘျီဘၣ်န့ၣ်ဧါ. ဘၣ်လၢတဘျီညါ ပှၢ်နၢ်ဟူသ့တၢ်သ့ၣ်တဖၣ်န့ၣ် မ့ၢ်တၢ်မနုၤကဲထီၣ်သးလဲၣ်နီၤ. အဝဲသ့ၣ်န့ၣ်တသ့ၣ်ညါလီၤတံၢ်ဝဲနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တနီၤနီၤဒီးဟးပာ်ကမၣ်လိာ်သးအိၣ်ယံၤနီၤ ခီဖျိလၢအဝဲသ့ၣ် ထဲအဘၣ်အိၣ်ဒီးတၢ်ပျံၤတၢ်ဖုးယဲန့ၣ် ဒီးယုၢ်အီၤဒီးအဝဲသ့ၣ်န့ၣ် အိၣ်ဝဲတမုာ်ယံၤဘၣ်နီၤ. ဘၣ်ဒီးလ့န့ၣ် ပတဲဖဲအဝဲက့ၤဝဲဒၣ်လၢသဝီတဖျၢၣ်န့ၣ် ဒီးသကိးသၢဂၤန့ၣ်နီၤ အဝဲက့ၤဝဲဒၣ်လၢသဝီတဖျၢၣ်န့ၣ်အပူၤ မ့မ့ၢ်လၢထံဆၣ် ထံရၣ်တဲ ထံရၣ်တဂၤန့ၣ်ဒီး အဝဲက့ၤဝဲဒၣ်ဒီးအမါနီၤ အမါဒီးအိၣ်ဝဲဒၣ်ဖဲသဝီတဖျၢၣ်န့ၣ်ပူၤယံၤလီၤ. ဟံၣ်န့ၣ်အိၣ်ဘူးလိာ်သးလီၤနီၤ ပတဲဖဲန့ၣ် အမါတဂၤဒီးဒၢဖးပှၢ်ယါ ဖဲန့ၣ်ဘၣ်ဒီးမ့မ့ၢ်လၢလ့တဂၤန့ၣ် အဝဲက့ၤအိၣ်ဝဲဒၣ်ဖဲန့ၣ်ဘၣ်ဒီး လုၢ်ဒိၣ်ထီၣ်ဝဲဒၣ်အဖိခွါတဂၤန့ၣ်နီၤ ဖိခွါတဂၤဃီလၢအမါသးပှၢ်အဖိဝဲန့ၣ် တဂၤဃီလၢအမါသးပှၢ်ဆိကမိၣ်ဝဲဒၣ်လၢအတၢ်သံမး ဘၣ်ဝဲ လ့န့ၣ်က့ၤအိၣ်ဝဲဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ တနံၤဘၣ်တနံၤဝံၤ ပတဲဖဲန့ၣ်နီၤ အဝဲသ့ၣ်န့ၣ် က့ၤအိၣ်ဝဲဒၣ်ဖဲန့ၣ် တနံၤဘၣ်တနံၤ တနံၤဘၣ်တနံၤဝံၤဒီး လ့န့ၣ်ကွၢ်က့ၤဝဲဒၣ်ပှၤပိာ်မုၣ်အိၣ်ဖဲန့ၣ်တဂၤယံၤနီၤ လၢသဝီပူၤဖဲန့ၣ် လ့န့ၣ်ကွၢ်ဝဲဒၣ်ပှၤပိာ်မုၣ်လၢသဝီပူၤတဂၤန့ၣ် ပမ့ၢ်တဲတၢ်ပိာ်မုၣ်တဂၤန့ၣ် ဒိၣ်ပိာ်မုၣ်လီၤအဲၣ်လီၤကွံနီၤ အမံၤမ့ၢ်ဝဲဒၣ်လၢစရံနါနီၤ ပှၤတဲဝဲဒၣ် အဝဲမံၤမ့ၢ်ဝဲဒၣ်လၢစရံနါဘၣ် လ့တဂၤန့ၣ် ကွၢ်ဝဲဒၣ်တၢ်ပိာ်မုၣ်ဂၤဘၣ်သူၣ်ဘၣ်သးနီၤ ဘၣ်ဒီးကိးမုၢ်ဂီၤဒဲးန့ၣ် လ့တဂၤန့ၣ် လဲၤကၠီၤဒုးအီၣ်ဝဲဒၣ်တၢ်အီၣ်တၢ်အီလၢတၢ်ပိာ်မုၣ်တဂၤန့ၣ် အမိၢ်အပၢ်အိၣ်ယါန့ၣ်အသိးနီၤ လဲၤမၤဝဲဒၣ်ကန့ၣ်ထီဘိထီဘိလီၤနီၤ ဖဲန့ၣ်ဝံၤဒီး လ့တဂၤန့ၣ် သူၣ်အိၣ်သးအိၣ်ဘၣ်ယံၤနီၤ ဘၣ်တၢ်ပိာ်မုၣ်လၢအမ့ၢ်ဝဲဒၣ် စရံနါတဂၤန့ၣ် အဝဲဒၣ်သူၣ်အိၣ်သးအိၣ်ဝဲဒၣ်လ့ယံၤနီၤ ယံာ်ထီၣ်ယံာ်ထီၣ်ဘၣ်ဒီး အဝဲသ့ၣ်ခံဂၤန့ၣ် အိၣ်ဒ်သိး ဟဲဟးအိၣ်ကိးလိာ်သးယံာ်ထီၣ်ယံာ်ထီၣ်ဝံၤ တၢ်အဲၣ်သ့ၣ်တဖၣ်န့ၣ် ဝဲနုာ်လၢအသးပူၤနီၤ တၢ်အဲၣ်တၢ်ကွံသ့ၣ်တဖၣ်န့ၣ် ဝဲနုာ်လၢအသးပူၤဝံၤဒီး ပတဲဖဲန့ၣ်နီၤ ဘၣ်တနၤန့ၣ် လ့န့ၣ် အဝဲလဲၤဟးအိၣ်ကိးဝဲဒၣ်အတၢ်အဲၣ်တီမုၣ်နီၤ လဲၤဟးအိၣ်ကိးဝဲဒၣ်တၢ်အဲၣ်တီမုၣ်ဝံၤဒီး အတၢ်အဲၣ်တီမုၣ်တဲအီၤလၢ ပအိၣ်တၢ်ကဲအံၤဒီးယုၢ်ဒီး ဒ်သိးတဘၣ်ဘဲဘၣ်နါဝဲဒၣ်ပှၤဒူဖိသဝီဖိလၢအိၣ်လၢပခိၣ်ပဃၢၤသ့ၣ်တဖၣ်ဘၣ်နီၤ အဃိဒီးပကဘၣ်မၤဝံၤမၤတဲာ်က့ၤအီၤလီၤနီၤ ပကဘၣ်ဖျီဝံၤပသးလီၤနီၤ ဘၣ်လ့တဂၤန့ၣ် အဝဲတဲ ဝဲဒီးမ့ၢ်ဘၣ်မၤယဲန့ၣ် နမၤသ့နီၤ ဒီးမ့ၢ်ကဲကီးဒီး ခဲကီးဒီး ပဘၣ်တဲ ပကဘၣ်လဲၤတဲပျးဝဲဒၣ်ပှၤသူၣ်ကံၢ်သးပှၢ်လၢဒ်သိးကဖျီဝဲဒၣ်ပှၤနီၤ ဒီးပကဘၣ်ကတဲာ်ကတီၤဝဲဒၣ်တၢ်အီၣ်တၢ်အီသ့နီၤ ဘၣ်ဒီးအဝဲတဲသကိးလိာ်သးခံဂၤန့ၣ်ဝံၤဝံၤဒီး လ့န့ၣ်က့ၤဝဲဒၣ်လၢဟံၣ်နီၤ တၢ်ပိာ်မုၣ်တဂၤန့ၣ် က့ၤက့ၤဝဲဒၣ်လၢအဒၢးဝံၤဒီး က့ၤမံနီၤ က့ၤမံ မံ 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 မုၢ်နၤခီဝံၤဒီး ဖဲတဲဖဲန့ၣ်နီၤ ပှၤနၢ်ဟူကဒီးဝဲဒၣ်တၢ်ဟီၣ်တၢ်ယၢၤသီလံနီၤ ဘၣ်ဆၣ်နာ်က့ပှၤဒူဖိသဝီဖိန့ၣ် ပှၤနၢ်ဟူနာ်က့တၢ်ဟီၣ်တၢ်ယၢၤသီသ့ၣ် ပှၤတမၤတၢဝဲဒၣ်ပှၤဒူဖိသဝီဖိနီတမံၤဒီး ပှၤဒူဖိသဝီဖိသ့ၣ်တပာ်နီတမံၤဘၣ်နီၤ ဘၣ်မုၢ်ဆ့ၣ်ထီၣ်တဂီၤနီၤ ပတဲဖဲန့ၣ် မုၢ်ဆ့ၣ်ထီၣ်တဂီၤကဒီးလံနီၤ ကဲနီၤ ဘၣ်ဒီးလ့တဂၤန့ၣ် ဂဲၤထၢၣ်ဂီၤမးနီၤ လၢတၢ်သူၣ်ဖှံသးညီအပူၤန့ၣ် အဖိခွါတဂၤဒီးကွၢ်ဝဲဒၣ်အပၢ်န့ၣ်မ့ၢ်ဘၣ်မတၤလဲၣ်နီၤ ပၢ်တဂၤအိၣ်မးတၢ်သူၣ်ဖှံသးညီအပူၤဒီး ဖဲန့ၣ်ဝံၤဒီးလ့တဂၤန့ၣ် အဝဲတဲပျးဝဲဒၣ် အဖိခွါလၢအီၤန့ၣ်နီၤ ကဟံးကဒီးဝဲဒၣ်အမါလၢအသီတဂၤနီၤ ဘၣ်ဒီးအဖိခွါန့ၣ် တတဲအါတၢ်နီတမံၤနီၤ ဖိခွါန့ၣ် ပမ့ၢ်တဲအဖိခွါတဂၤန့ၣ် ဘၣ်ဖဲအိၣ်ဖဲ 5 နံၣ်ထဲန့ၣ်အသိးနီၤ 5 နံၣ် 6 နံၣ် ဘၣ်ဒီးလ့န့ၣ် အဝဲဒၣ် မုၢ်ဝါထီၣ်ဝံၤဒီးလဲၤဝဲဒၣ်လၢသဝီသးပှၢ်ဟံၣ် ဒ်သိးပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ ဒ်သိးလၢတၢ်ကဟဲဖျီဒီးမၤဝံၤမၤတဲာ်အဝဲသ့ၣ်န့ၣ်နီၤ တၢ်ဒူပူၤသဝီပူၤဖဲန့ၣ် အိၣ်စ့ၢ်ကီးဝဲဒၣ်ဒီး သဝီသးပှၢ်အံၤနီၤ ဒီးပှၤသဝီဖိသ့ၣ်တဖၣ်န့ၣ် ဘၣ်ဝဲလဲၤတဲဘၣ်ဝံၤဝံၤဒီး အဝဲသ့ၣ်ကတီၤပာ်ဒၣ်တၢ်အီၣ်တၢ်အီဒီးတနံၤန့ၣ် အဝဲသ့ၣ်ဒ်သိးမၤပာ်ဒၣ်တၢ်အီၣ်တၢ်အီဂ့ၤဝါဘၣ်ဒီး မုၢ်ဆ့ၣ်ထီၣ်ကဒီးအသီတနံၤ ဒ်သိးပှၤကဖျီဝဲဒၣ်အဝဲသ့ၣ်နီၤ ဟါလီၤခီဝံၤအဝဲသ့ၣ်န့ၣ် ကတဲာ်ကတီၤတၢ်အီၣ်တၢ်အီဝံၤ အမါသ့ၣ်မၤယဲန့ၣ်ယဲလီၤနီၤ တၢ်ပိာ်မုၣ်တဂၤဃီလၢအမ့ၢ်ဝဲဒၣ်စရံနါတဂၤန့ၣ် မၤဝဲယဲန့ၣ်ယဲလီၤ အဝဲသ့ၣ်ကတီၤပာ်တၢ်အီၣ်တၢ်အီဒ်သိးလၢ ပှၤကဖျီဝဲဒၣ်အဝဲသ့ၣ်ခဲဂီၤအဂီၢ်လီၤနီၤ ဝံၤဘၣ်ဟါလီၤခီဝံၤန့ၣ်နီၤ အဝဲမၤကဆှဲကဆှီတၢ်ဝံၤဝံၤဒီး လ့န့ၣ်က့ၤက့ၤဝဲဒၣ်လၢအဟံၣ်နီၤ က့ၤအီလုၢ်ထံအီလုၢ်နိအီၣ်မ့ၤအီထံဝံၤဝံၤဒီး ဟါလီၤခီန့ၣ်မံနီၤ မံဝံၤန့ၣ်မုၢ်ဆ့ၣ်ထီၣ်ဝံၤဒီး အဝဲဒၣ်န့ၣ် ဂဲၤထၢၣ်အီလုၢ်ထံအီလုၢ်နိပှ့ၤခိၣ် ပျီၢ်မ့ၤပျီၢ်နါဂီၤမးနီၤ ကၤထီၣ်ဝဲဒၣ်ကူကၤဒ်သိးဝဲဒၣ်ပှၤဖျီသးကူကၤယဲန့ၣ်မး ဒ်သိးပှၤကဖျီဝဲဒၣ်အဝဲသ့ၣ်ခံဂၤန့ၣ်နီၤ. ဝံၤမးန့ၣ်နီၤ ပှၤသူၣ်ကံၢ်သးပှၢ်ဒုးဟဲလံနီၤ. ပှၤသူၣ်ကံၢ်သးပှၢ်ဟဲလံဝံၤဒီး ပှၤသူၣ်ကံၢ်သးပှၢ်န့ၣ် လဲၤထီၣ်ဝဲဒၣ်လၢ ဒ်သိး ဖဲန့ၣ်အိၣ်ဝဲဒၣ်ဒီးပှၤဖျီသးအဟံၣ်တဖျၢၣ်ယဲၢ်သ့ၣ်နီၤ. ဖဲန့ၣ်ဝံၤလံၤန့ၣ်လဲၤဝဲဒၣ်နီၤ, လဲၤဝဲဒၣ်ဘၣ်ဒီးအဖိခွါန့ၣ်လဲၤယလီၤ. လဲၤဝံၤဒီး အဝဲသ့ၣ်န့ၣ် ပှၤသူၣ်ကံၢ်သးပှၢ်န့ၣ်ဖျီအီၤနီၤ. ပှၤသူၣ်ကံၢ်သးပှၢ်ဖျီ ဖျီ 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 ဖျီဝံၤဝံၤဒီး ဒ်သိးလၢပှၤကအီၣ်ဝဲဒၣ်တၢ်အီၣ်တၢ်အီလီၤနီၤ. ဖဲပှၤကအီၣ်တၢ်အီတၢ်အီန့ၣ် အသကိးသ့ၣ်ဟဲသ့ၣ်န့ၣ်ဧါ, အသကိးလၢအမ့ၢ်ဝဲဒၣ် ရံစၢ်တဂၤန့ၣ်, အသကိးလၢအမ့ၢ်ဝဲဒၣ်ရံစၢ်တဂၤန့ၣ် ဟဲယံနီၤ. အသကိးလၢရံစၢ်တဂၤန့ၣ် ဟဲဝံၤဒီးဟဲကွဲဝဲဒၣ်ဒီးအသကိးထံလၢာ်န့ၣ်မး. ဖဲန့ၣ်ဝံၤဒီး အဝဲသ့ၣ်သၢဂၤထံၣ်လိာ်သးဝံၤ ပှ့ၢ်သူၣ်ခုသးခုယါဒီး ဝံၤဒီးအဝဲတဲဒၣ်အၢဒီး သုလီၤမၢ်ပံဒီး သုထံၣ်မးသုတဲသုတီၤဖးအံၤလံဒီး ဒီးတၢ်ဘျုးလၢသုဟဲလၢ သးတၢ်တ့တၢ်ဖျီလီၤနီၤ, တၢ်တကွဲမုာ်သုယံၢ်ဘၣ်နီၤ. အဝဲတဲဝဲဒၣ်သကိး အလၢ်နၤဒီးခီဖျိလၢသးတသ့ၣ်ညါဒီး သးတသ့ၣ်ညါဝဲဒၣ် သု မ့မ့ၢ်လၢပတဲထံလၢာ်တဂၤန့ၣ်အီၤဒီး အဝဲအိၣ်တၢ်လီၢ်ယံၤတကဲးန့ၣ်ဧါ. ဘၣ်ဝဲ လံၤန့ၣ်တဲဒၣ် ထံလၢာ်နၤလီၤမၢ်ပံဒီး သးဆိကမိၣ် သးဖျီသးသး သးကကွဲနၤဒီး နာ်က့သးတထံၣ်နတဲနတီၤဝဲသးကွဲတဘၣ်ဒီး ဘၣ်ဒီးထံလၢာ်တဂၤန့ၣ်တဲဝဲ အလၢ်နၤ ဂ့ၤလၢ ရံစၢ်လီၤ, ရံစၢ်မ့ၢ်တကိးသးဒီး သးထံၣ်လိာ်သးဘၣ်, သးတဟဲဘၣ်လၢနတၢ်တ့တၢ်ဖျီယံၢ်ဘၣ်. အဃိဒီး နာ်က့သးဘၣ်ဟဲဒၣ်အံၤ ပမ့ၢ်တဲလၢတၢ်ကတိၤန့ၣ် တမုၢ်ထူၣ်ယံၢ်နီၤ, ပတဲလၢထံလၢာ်တဂၤန့ၣ် အဝဲအိၣ်ဝဲဒၣ်လၢသဝီအဂၤတဖျၢၣ်နီၤ. ဒီးအဝဲဟဲဒီး ကဘၣ်ဟဲခီဂာ်ဘၣ်ဝဲဒၣ်ပှၢ်တပှၢ်ဃီလၢ ပှၤမိၢ်ဒၢဟီၣ် ဒ်သိးလၢတၢ်ဟီၣ်တၢ်ယၢၤပှၢ်တပှၢ်န့ၣ်နီၤ. ဖဲန့ၣ်ဝံၤပတဲဖဲန့ၣ်နီၤ, အီၤဒီး အဝဲသ့ၣ်ဒီသကိးသၢဂၤန့ၣ် ထံၣ်လီၤဘၣ်သးပှၤပှ့ၢ်သူၣ်ခုသးခုနံၤ ဖးလဲၢ်ဖးလဲၢ်နီၤ, နံၤမး ဒ်သိးလၢတၢ်သူၣ်ဖှံသးညီ လၢအဝဲသ့ၣ်အဂီၢ်အံၤနီၤ. ဖဲန့ၣ်ဝံၤဒီးသကိးထံလၢာ်တဂၤန့ၣ်တဲဝဲဒၣ် အၢ မ့မ့ၢ်ယၤန့ၣ်ဒုး သးကသးဝံၣ်န့ၢ်ဝဲဒၣ် နတၢ်သးဝံၣ်တယုၢ်နီၤ လၢနတၢ်တ့တၢ်ဖျီအဂီၢ်မး. ဖဲန့ၣ်ဝံၤဒီး မ့မ့ၢ်ပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် ဆ့ၣ်နီၤအီၣ်ဝဲဒၣ်န့ၣ် တနီၤနီၤဒုးအီသံးမတၤမူၤပြ့နီၤ. မ့မ့ၢ်လ့ဒီးမါဒံးခံဂၤဒုး ဆ့ၣ်နီၤကနၣ်ဝဲဒၣ်အသကိးသးဝံၣ်န့ၣ်ဒၣ်နီၤ. ဖဲအသကိးသးဝံၣ် တၢ်သးဝံၣ်နီၤ, အသကိးတဂၤန့ၣ် သးဝံၣ်ဝဲဒၣ်တၢ်သးဝံၣ်တယုၢ်န့ၣ်, အသကိးန့ၣ် လဲၤထီၣ်သးဝံၣ်ဝဲဒၣ်တၢ်သးဝံၣ်တယုၢ်န့ၣ်အခါန့ၣ်နီၤ, တၢ်သးဝံၣ်တယုၢ်န့ၣ်အီၤဒုး ဘၣ်ဖဲလၢ တၢ်သးဝံၣ်တယုၢ်ဃီဖဲ လ့ဒီးအမါသးပှၢ်နီၤ, ပကိးလၢအမါသးပှၢ်တဂၤဃီလၢအသံတဂၤန့ၣ်နီၤ. လၢညါကန့ၣ် အဝဲသ့ၣ်သးဝံၣ်ဝဲဒၣ်တပူၤဃီမး, ဘၣ်ဒီးလ့တဂၤန့ၣ် အမဲာ်လီၤ အမဲာ်တမုာ်နါတမုာ်လၢၤဘၣ်နီၤ, ဖဲအဝဲနၢ်ဟူဝဲဒၣ်တၢ်သးဝံၣ်ယုၢ်န့ၣ်တဘျီဃီဘၣ်ဒီး, မ့မ့ၢ်လၢထံလၢာ်အီၤဒုးတသ့ၣ်ညါဝဲဒီး အဝဲဆိကမိၣ်ဒီးတၢ်သးဝံၣ်တဘၣ်နီတမံၤဘၣ်ဒီး, ဘၣ်ဖဲထံလၢာ်တဂၤန့ၣ် အဝဲသးဝံၣ်ထီၣ်တၢ်အဆၢကတီၢ်န့ၣ်နီၤ, ဖဲန့ၣ်အဆၢကတီၢ်ဘၣ်ဒီး လၢပှၢ်တပှၢ်န့ၣ် လၢပှၢ်တပှၢ်တဘ့ၣ်န့ၣ်အပူၤန့ၣ်နီၤ ကဲတၢ်ဟီၣ်တၢ်ယၢၤဟဲသီၣ်ထီၣ်လံနီၤ, တၢ်ဟီၣ်တၢ်ယၢၤသ့ၣ်တဖၣ်န့ၣ်သီၣ်ထီၣ်လံ. ဖဲန့ၣ်ဝံၤဒီး ပှၤဒူဖိသဝီဖိတနီၤဒုးနၢ်ဟူနီၤ, ပှၤတနီၤဒုးတနၢ်ဟူဘၣ်နီၤ. ဘၣ်ဒီးအဝဲသ့ၣ်သးဝံၣ်တၢ်ဝံၤဘၣ်ဒီး ဖဲအသကိးတဂၤဃီလၢထံလၢာ်တဂၤန့ၣ် ကဟဲက့ၤလီၤဒီး အဝဲလီၤဂာ်လၢအဝဲထံၣ်ဝဲဒၣ် လ့အမါသးပှၢ်လၢညါတဂၤန့ၣ်နီၤ, လီၤဂာ်လၢအဝဲထံၣ်ဘၣ်ဒီးအဝဲ ကွၢ်ဒၣ်တၢ်ဟးဒုး ကလဲၣ်နီၤ မ့ၢ်သးထံၣ်ကမှံဒၣ်နီၤ, ဘၣ်ဝဲ ထွါက့ၤဝဲဒၣ်မဲာ်ဝဲ ကၠီၣ်ထီၣ်ဝဲဒၣ်မဲာ်အီၤတထံၣ်လၢၤဝဲဒီး ဖဲန့ၣ်ဘၣ်ဒီး အဝဲဟဲက့ၤက့ၤဝဲဒၣ်လၢအသကိးလ့အအိၣ် ဟဲက့ၤဆ့ၣ်နီၤအိၣ်သကိးဘၣ် အီသံးအီမ့ၤယါန့ၣ်တစဲးတမှဲၤယါသ့ၣ်နီၤ, အီသံးအီမ့ၤယါန့ၣ်တစဲးတမှဲၤဝဲ အဝဲသ့ၣ်န့ၣ် အီသကိးဝဲဒၣ် မူးန့ၣ်ဒီနံၤကျၢၤနီၤ, ဒီနံၤကျၢၤဘၣ်ဒီးဟါလီၤခီဘၣ်လံနီၤ, ဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤက့ၤဝဲဒၣ်လၢအဟံၣ်အဃီနီၤ, ဘၣ်ရံစၢ်သ့ၣ်က့ၤက့ၤဝဲဒၣ်လၢအဟံၣ်အဃီလၢအဖိအမါအိၣ်န့ၣ်, ဘၣ်လ့သ့ၣ်က့ၤဝဲဒၣ်လၢ အဟံၣ်န့ၣ် ဒ်သိးက့ၤမံက့ၤဂ့ၤယါန့ၣ်အသ့ၣ်နီၤ, ဘၣ်ဒီးပတဲဖဲန့ၣ်နီၤ ထံလၢာ်လ့န့ၣ်တဲဝဲဒၣ်ထံလၢာ်ယါနီၤ, တဝ့ၢ်ခွါ တနၤညါဒီး တၢ်ခံးလံဒီး နကဘၣ်မံကိးသးသ့ၣ်နီၤ, ဘၣ်ဒီးလ့တဂၤန့ၣ် လ့အသကိးလၢမ့ၢ်ဝဲဒၣ်ထံလၢာ်န့ၣ်တဲ ခွါတၢ်ဝဲဒၣ်အံၤသးမံချုးလၢၤဘၣ်လဲၣ်နီၤ, ခဲအံၤဒီးသးတၢ်ဖံးတၢ်မၤအိၣ်တစဲး သးဆိကမိၣ်ဒ်သးက့ၤပာ်လၢသ့ၣ်နီၤ, ဖဲန့ၣ်ဝံၤဒီး အဝဲတကနၣ်သကိးတၢ်တဲဒီး ဘၣ်ဒီးအဝဲက့ၤန့ၣ် က့ၤက့ၤဝဲန့ၣ် အဝဲက့ၤဝဲတဂၤလီၤ. က့ၤန့ၣ် ပမ့ၢ်တဲက့ၤန့ၣ် ကဘၣ်က့ၤခီဒၣ်ပှၢ်တဘ့ၣ်ဃီလၢ လၢညါကအလဲၤခူၣ်လီၤဝဲဒၣ် လ့အမါသးပှၢ် ပှၢ်တဘ့ၣ်န့ၣ်မး, နာ်က့အဝဲတသ့ၣ်ညါဝဲဒၣ်လၢတၢ်ဂ့ၤဒၣ်ဘၣ်နီၤ ခီဖျိလၢအဝဲအိၣ်ဝဲဒၣ်သဝီဂၤနီၤ. ဘၣ်ဒီးပတဲဖဲန့ၣ်နီၤ မ့မ့ၢ်လၢလ့ဒီး အမါဖိသၣ်ခဲတဂၤန့ၣ်နီၤ အဝဲက့ၤက့ၤဝဲဒၣ် ဘၣ်ဒီးက့ၤမံက့ၤဂ့ၤအသ့ၣ်နီၤ. ဘၣ်ဖဲန့ၣ်အဆၢကတီၢ်န့ၣ်နီၤ ပတဲဖဲန့ၣ် ဖဲန့ၣ်အဆၢကတီၢ်ဝံၤဒီး ဖဲမုၢ်နၤခီဖးဖီမုၢ်န့ၣ်နီၤ အဝဲက့ၤဒၣ်န့ၣ် ဘၣ်လၢမုၢ်နၤခီန့ၣ်ဧါ, အဝဲက့ၤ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 နီၤ, က့ၤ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 ဝံၤဒီး အဝဲလီၤဂာ်လၢအဝဲထံၣ်တၢ်တမံၤဒီး အဝဲကွၢ်ဒီးတထံၣ်တၢ်နီတမံၤဘၣ်. က့ၤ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 ဝံၤလီၤဂာ်လၢတၢ်ဟးပိာ်ဝဲဒၣ်အခံတခါနီၤ, လၢအလီၢ်ခံန့ၣ်သီၣ်မး တၢ်ပိာ်ခံဒီး ဘၣ်ဖဲန့ၣ်ဝံၤဒီး အဝဲကွၢ်လီၤဝဲဒၣ် အလီၢ်ခံအဆၢကတီၢ်န့ၣ်နီၤ အဝဲထံၣ်ဝဲဒၣ်လၢလံာ်အမါသးပှၢ် ဂဲၤဆၢထၢၣ်အစုမ့ၢ်ထီတံၢ်ဒီး ဘၣ်အဝဲထံၣ်ဝဲဒၣ်လၢလံာ်အမါသးပှၢ်ဝဲ အဝဲဖုးဝဲအမါသးနီၤ. ဘၣ်အဝဲ စံၣ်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 နီၤ, အဝဲပျံၤတၢ်ဒ်သိးတၢ်ပျံၤတၢ်ဖုးအပူၤန့ၣ် အဝဲစံၣ်လီၤနီၤ. စံၣ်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 ဘၣ်ဒီး အဝဲသးကခါထီၣ်ခီဒီး အဝဲထံၣ်လၢအမဲာ်ညါန့ၣ် အဝဲထံၣ်ကဒီးဝဲဒၣ်လံာ်အမါသးပှၢ်နီၤ. ဘၣ်ဒီးအဝဲပျံၤတၢ်ဒိၣ်မးနီၤ. ဖဲန့ၣ်အဆၢကတီၢ်ဝံၤဒီး အီၤန့ၣ် အဝဲ စံၣ်စံၣ်စံၣ်တနီၢ်ကွၢ်ဒီး အဝဲ လီၤဃံၤဝံၤဒီး အကပၤန့ၣ် ဆူဘၣ်ဝဲဒၣ်ဒီး နီၣ်က့နီၤ. အကပၤန့ၣ် ဆူဘၣ်ဒၣ်နီၣ်က့ဝံၤဒီး အဝဲသံနီၤ. အဝဲသံဝံၤဒီး ပတဲဖဲန့ၣ်နီၤ, တၢ်တနၤန့ၣ်စ့ၢ်ကီးဒီး မ့မ့ၢ်လၢလံာ်အဖိခွါအိၣ်တဂၤန့ၣ်ဧါ တချုးလၢအမံဝံၤဒီး အဝဲတဲပၠးဝဲဒၣ်ပၢ်လၢပၢ်ဧၢနီၤ, သးထံၣ်ဝဲဒၣ်တၢ်ကလၤ. ဘၣ်ပၢ်တဲအီၤလၢ တၢ်မနုၤကလၤလဲၣ်နီၤ, တၢ်ကလၤသ့ၣ်တဖၣ်အံၤတအိၣ်နီတမံၤဧါ. တၢ်လၢဒူသပူၤသဝီပူၤန့ၣ် ပှၤကညီအိၣ်ဒီးထၢန့ၣ် တၢ်ကလၤအိၣ်တန့ၢ်ဘၣ်နီၤ. အဝဲတဲပၠးဝဲဒၣ် အဖိခွါယဲန့ၣ်မး. ဘၣ်ဒီးအဖိခွါန့ၣ်တဲအီၤ, ဒီးဝ့ၢ်ပၢ်, နတဲလၢတၢ်ကလၤအိၣ်တန့ၢ်ဘၣ်ဒီး သးထံၣ်မးတၢ်ကလၤမူကွံာ်ဖဲန့ၣ်နီၤ. အဝဲထံၣ်ဝဲဒၣ်အမိၢ်မး, အမိၢ်န့ၣ်ဟဲက့ၤမၤမံအဒီယုၢ်လီၤန့ၣ်တဲ, အမိၢ်န့ၣ်ဟဲက့ၤသးဝံၣ်မံအီၤယဲန့ၣ်မး, နာ်က့အီၤန့ၣ် တသ့ၣ်ညါဝဲလီၤတံၢ်ဘၣ်နီၤ, ခီဖျိမ့ၢ်ဖိသၣ်. ဘၣ်အဝဲတဲဒၣ်အပၢ်ဝံၤလီၤဂာ်အပၢ်န့ၣ် ဒ်သိးအဖိသူတပျံၤတၢ်တဂ့ၤအဂီၢ်မး, အဝဲဒၣ်အူထီၣ်ဝဲဒၣ်ဒီး အဝဲမၤလိာ်ကွဲဝဲဒၣ်ဒ်သိးလၢပှၤဃါ ဒ်သိးပှၤမၤလီၤမၢ်ကွံာ်ဝဲဒၣ်တၢ်ကလၤယဲန့ၣ်ဧါနီၤ. ဘၣ်ဝံၤဝဲ အဝဲဖူးလံာ်ဝဲဒၣ်ဖိခိၣ်ဘၣ်တဲ, ဖိခွါမံအီၤနီၤ, မုၢ်နၤခီလံနီၤ, မုၢ်နၤခီဖးယံာ်လံ ပကဘၣ်မံဘၣ်ဂ့ၤလီၤနီၤ. ဘၣ်ဒီးအဖိခွါန့ၣ် မံဘၣ်သးနီၤ, ပၢ်မၤမံအီၤဝံၤဝံၤဒီး အပၢ်န့ၣ်က့ၤမံဝဲဒၣ်ယဲလီၤနီၤ. ဘၣ်ပတဲနီၤ, မ့မ့ၢ်လၢအသကိးတဂၤန့ၣ် ထံလၢၢ်န့ၣ်သံလံနီၤ, ဘၣ်ဆၣ်သနာ်က့နီၤ, ဖဲထံလၢၢ်တဂၤန့ၣ်သံနီၤ, ဝံၤဝံၤန့ၣ်နီၤ, လံာ်အမါသးပှၢ်တဂၤန့ၣ် ထီဘိန့ၣ် အဝဲဟဲက့ၤဝဲဒၣ်လၢဒူပူၤသဝီပူၤဘၣ်, အဝဲဟဲက့ၤဘျးလီၤဝဲဒၣ် အသကိးထံလၢၢ်တဂၤန့ၣ် အဟံၣ်တီတီဖဲလံာ်တဂၤန့ၣ် အဟံၣ်မဲာ်ညါနီၤ. အဝဲက့ၤဘျးလီၤဝဲဒၣ် ထံလၢၢ်အသံကၠိၣ် လၢသ့ၣ်ခံမး ပတဲဖဲန့ၣ်, ဘၣ်တၢ်သွံၣ်သ့ၣ်တဖၣ်န့ၣ် အိၣ်ကဲထီၣ်ဝဲဒၣ်ဖဲ ထံလၢၢ်ဝဲလဲၣ် လံာ်အဃီတခိၣ်မး, တၢ်သွံၣ်သ့ၣ်တဖၣ်န့ၣ် အိၣ်ယၤဖဲန့ၣ်ပှဲၤနီၤ. ဘၣ်ဒီးလံာ်တဂၤန့ၣ် ကၠီၣ်ထံသးဒီး တဲကမၣ်ယဲ နမ့ၢ်လံာ်တဂၤန့ၣ်ဘၣ်. မ့ၢ်ကဲတၢ်သွံၣ်သ့ၣ်တဖၣ်န့ၣ် အိၣ်ဖဲန့ၣ်ဒီဒူၣ်နီၤ, ဖဲလံာ်တဂၤန့ၣ် အဃီတခိၣ်န့ၣ်, မ့မ့ၢ်လၢလံာ်ဒီးအမါဒီးမံတနီၣ်သးဘၣ်နီၤ. ဘၣ်ဒီးပတဲမုၢ်ဝါထီၣ်လံနီၤ, မုၢ်ဝါထီၣ်ဆီအိၣ်တဝီဧါနီၤ, ဆီအိၣ်တဝီဘၣ် လံာ်အမါဖိသၣ် လၢအမ့ၢ်ဝဲဒၣ်စရံနၢ်တဂၤန့ၣ်နီၤ, အဝဲဒၣ်ပာ်လီၤဝဲဒၣ်သးလၢကဂဲၤဆၢထၢၣ်ဖီတၢ်လီၤနီၤ. တၢ်ဒ်သိးပကဲဒၣ်ပှၤပိာ်မုၣ်အသိးန့ၣ် ဘၣ်ဂဲၤဆၢထၢၣ်ဖီတၢ်လၢဂီၤလၢဂီၤန့ၣ် ပှၤလၢညါယါ ဂဲၤဆၢထၢၣ်ဖီတၢ်ဂီၤမး. ဘၣ်ဒီးအဝဲဒၣ်ကဂဲၤဆၢထၢၣ်ဖီတၢ်ဒီး ဖီအဝဲ ဘၣ်လၢထံတအိၣ်ဒီး အဝဲပာ်လီၤသးလၢကဟဲလီၤဒၢထံဒီး ကွၢ်ဝဲဒၣ်လၢဃီတခိၣ်ဒီးထံၣ်မးထဲတၢ်သွံၣ်နီၤ. ဒီးအဝဲဖုးဘၣ်မးသးဒီး အဝဲကၠီၣ်ထံအီၤသးဖဲန့ၣ်တတီၤဖိနီၤ. ဘၣ်ဒီးအဝဲကွၢ်ခိၣ်ကွၢ်ဃၢၤကွၢ်ဆိကမိၣ် တၢ်သွံၣ်တခါအံၤမ့ၢ်ဟဲဂီၢ်က့ၤဖဲလဲၣ်နီၤ. တၢ်သွံၣ်သ့ၣ်တဖၣ်ဒီး ကျိၤအကျဲတအိၣ်ဒီး ဟဲမး ဟဲလီၤကၠီၤထဲဃီတခိၣ်ဂၤန့ၣ်, ဖဲန့ၣ်ဝံၤအဝဲဟးကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤဝံၤဒီးပှ့ၢ် ကွၢ်ထီၣ်ဘၣ်အမဲာ်ချံလဲၤချ့ဘၣ်လၢသ့ၣ်ခံအီၤဒီး အံၤဝံၤထံၣ်ဝဲဒၣ်လၢထံလၢၢ်တဂၤန့ၣ် အကၠိၣ်အီၤဒီး အံၤဝံၤဒီးအဝဲဖုးသံပျီၢ်ဂီၤဘၣ်ကိးပသူပသ့ၣ်န့ၣ်နီၤ. ကိးပသူဝံၤဒီးဖဲန့ၣ်ဝံၤဒီး ပှၤဒူဖိသဝီဖိ အိၣ်လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် တနီၤနီၤဒီး ဆၢထၢၣ်လံန့ၣ်ဧါ, တနီၤနီၤဒီးနၢ်ဟူဝံၤပှ့ၢ်ဟဲလီၤကွၢ်ဝဲဒၣ်န့ၣ်နီၤ. ဟဲလီၤကွၢ်ဝံၤ ဟဲလီၤကွၢ်နီၤ. ဘၣ်မ့မ့ၢ်လၢလံာ်တဂၤန့ၣ် အဝဲနၢ်ဟူဝဲဒၣ်အမါဖိသၣ်န့ၣ်ကိးယဲန့ၣ်ဝံၤဒီး အဝဲဂဲၤဆၢထၢၣ်ယဲလီၤနီၤ. အဝဲဂဲၤဆၢထၢၣ်ဝံၤဒီးကွၢ်ဝံၤထံၣ်သ့ၣ်မးလၢအသကိးတဂၤန့ၣ် အကၠိၣ်န့ၣ်နီၤ ဘၣ်တၢ်ဘျးထီၣ်လၢသ့ၣ်ခံအသွံၣ်လီၤကၠီၤမးတဖျၢၣ်တဖျၢၣ်တဖျၢၣ်နီၤ. ဖဲန့ၣ်ဝံၤဒီးအဝဲဖုးဘၣ်မးသးနီၤ. ဘၣ်ဒီးအီၤဒီးလီၤဂာ်လၢအဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတစဲးတမှဲၤလံနီၤ. ဘၣ်သ့ၣ် ဘၣ်ဆၣ်နာ်က့အဝဲတသ့ၣ်ညါလီၤတံၢ်ဝဲဘၣ်မးန့ၣ်ဧါ. ဘၣ်အဝဲသ့ၣ်န့ၣ်ဖုးဘၣ်မးသးနီၤ. အဝဲသ့ၣ်ဖုးဘၣ်မးသးဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤစံၣ်ကိးဝဲဒၣ်သဝီသးပှၢ်န့ၣ်ဧါ. ဝဲဘၣ်ပှၤဒူဖိသဝီဖိန့ၣ် လဲၤစံၣ်ကိးဝဲဒၣ်သဝီသးပှၢ်ဝံၤဒီး ဖဲန့ၣ်ဘၣ်ဂီၤခီလီၤနီၤ, ဂီၤခီ 5 နၣ်ရံၣ် 6 နၣ်ရံၣ်ဖဲန့ၣ်အသိးနီၤ. ဘၣ်ဒီးပှၤဒူဖိသဝီဖိန့ၣ် လၢအဂဲၤထၢၣ်ဂီၤဆၢဒီး လဲၤစံၣ်ကိးဝဲဒၣ်သဝီသးပှၢ်နီၤ, ခီဖျိလၢအဝဲထံၣ်ဒၣ်တၢ်ကဲထီၣ်သးယဲန့ၣ်မး. ဘၣ်ဒီး ပှၤဒူဖိသဝီဖိန့ၣ်လဲၤနီၤ, လဲၤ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 ဝံၤလဲၤတုၤလၢဝဲဒၣ်လၢသဝီသးပှၢ်ဟံၣ်ဝံၤဒီးလဲၤကိးဝဲဒၣ်, ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်. ဘၣ်သဝီသးပှၢ်န့ၣ် မံတဂၢၢ်ထၢၣ်ဒံးဒီး ဘၣ်ဒီး သဝီသးပှၢ်မံတဂၢၢ်ထၢၣ်, နၢ်ဟူဝဲဒၣ်ပှၤဒူဖိသဝီဖိကိးဝံၤဒီး ဒ်သိးနကဲသဝီသးပှၢ်ယါ, ပှၤဒူဖိသဝီဖိမ့ၢ်လိၣ်ဘၣ်တၢ်မၤစၢၤတမံၤတမံၤ, နဘၣ်လဲၤနဘၣ် ဒ်သိးနဘၣ်ဆီၣ်ထွဲဝဲဒၣ်အဝဲသ့ၣ်ခံနီၤ, ဒ်သိးလၢအဝဲသ့ၣ်န့ၣ် ဒ်သိးနကဲဝဲဒၣ်တၢ်ခိၣ်တၢ်နၢ်အံၤန့ၣ် နဘၣ်သိၣ်ဖိလံၤလၢအဂ့ၤန့ၣ်ဧါ. ဘၣ်ဒီးပှၤသဝီဖိဟဲကိးဘၣ်ဒီး အဝဲဘၣ်ဂဲၤဆၢထၢၣ်န့ၣ်, ဂဲၤဆၢထၢၣ်မုာ်မုာ်တမုာ်ဘၣ်ဂဲၤဆၢထၢၣ်န့ၢ်ဆူၣ်န့ၣ်, အဝဲဂဲၤဆၢထၢၣ်ပျၢ်ကရီဝဲဒၣ်အမဲာ်ဝံၤဒီးဟဲလီၤဝဲကိးဒၣ်, ဒီးတၢ်ဖိဒိၣ် ဒီးနဟဲကိးမၤသးလၢအဂီၤလၢသီမ့ၢ်တၢ်ကဲထီၣ်သးမံၤမံၤဧါ. ဘၣ်ပှၤဒူဖိသဝီဖိတဂၤန့ၣ်တဲအီၤ, နီၤ သဝီသးပှၢ်န့ၣ် လဲၤကွၢ်ဝဲတဘျီနီၤ လၢလ့တဂၤန့ၣ် အဟံၣ်မဲာ်ညါန့ၣ်နီၤ ပှၤသံကၠိၣ်တကျီန့ၣ် ဘျါထီၣ်မးအသးလၢ လ့ အဟံၣ်ကပၤသံအိၣ်ဝဲဒၣ်တခိၣ်န့ၣ်အခံန့ၣ်နီၤ တၢ်သွံၣ်လီၤကၠီမးဒီးထီလီၤပျံၤလီၤဖုးမးနီၤ. ဖဲန့ၣ်ဝံၤဒီး သဝီသးပှၢ်န့ၣ် ပှ့ၢ်ကရီကဒါ ကရီကဒါကူထီၣ်ဝဲဒၣ်ထဲကူဘၣ်ဒီး စံၣ်လီၤမးန့ၣ် စံၣ်လီၤစံၣ်လီၤစံၣ်လီၤ လဲၤဝဲဒၣ်ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဒီးဝဲဒၣ်တၢ်ဒီဒူၣ်အံၤနီၤ. ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဒီးဝဲဒၣ်တၢ်ဒီဒူၣ် ဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်မ့ၢ်တၢ်မနုၤကဲထီၣ်သးလဲၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကၠီၣ်ထံသး လၢအပူၤကွံာ်ဒီး ပှၤဒီသကိးသၢဂၤ တဟဲအိၣ်လၢသဝီပှဲၤဆၢကတီၢ်ဒီး တၢ်တမၤမၤသးယဲနီၤ. ပှၤဒူဖိတနီၤဒီး ဆိကမိၣ်ဝဲဒၣ်လၢ ဆိကမိၣ်ခးမါဝဲဒၣ်လၢပှၤသၢဂၤန့ၣ် ကဘၣ်မၤအၢမၤသီတၢ်မံၤမံၤန့ၣ်ဧါ. ဘၣ်တကးဒံးဘၣ်န့ၣ်နီၤ ပှၢ်တဘ့ၣ်န့ၣ်န့ၣ် လၢညါကၢၤန့ၣ် ပှၤတနၢ်ဟူဝဲဒၣ်တၢ်ဟီၣ်တၢ်ယၢၤနီတဘျီဘၣ်. စးထီၣ်ဖဲပှၤသၢဂၤဟဲက့ၤအိၣ်ဝံၤဒီး ပှၤစးထီၣ်နၢ်ဟူဝဲဒၣ်တၢ်ဟီၣ်တၢ်ယၢၤ တၢ်နံၤတၢ်အ့လၢပှၢ်တဘ့ၣ်န့ၣ်အပူၤန့ၣ် လီၤကတြူာ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိ ဖဲပှၤဟဲကွၢ်ဒီးတၢ်အကျါန့ၣ်နီၤ ပတဲအိၣ်စ့ၢ်ကီးဝဲဒၣ်ဒီး သရၣ်တဂၤယဲနီၤ. သရၣ်တဂၤန့ၣ် ကျၢၤဝဲဒၣ်တၢ်အူတၢ်ပီလီၤနီၤ. ဒီးပှၤဒူဖိသဝီဖိဒုးနာ်အီၤနီၤ, တနီၤနီၤဒုးတနာ်အီၤဝဲဒၣ်သရၣ်တဂၤန့ၣ်ဘၣ်နီၤ. သရၣ်တဂၤန့ၣ် အဝဲဟဲကွၢ်ဒီးဝဲဒၣ်နီၤ, ဖဲအဝဲဟဲကွၢ်ဒီးဝဲဒၣ်န့ၣ် ဖဲအဝဲကွၢ်ထီၣ်ဝဲဒၣ်ပှၤသံကၠိၣ်တကျီန့ၣ်နီၤ. အ့နီၤ ဖဲအဝဲဘံၣ်လီၤဝဲဒၣ်အမဲာ်န့ၣ် အဝဲထံၣ်တမှံဝဲဒၣ်တၢ်မၤသးသ့ၣ်တဖၣ်န့ၣ်ခဲလၢာ်လီၤနီၤ. အ့ဝဲ အဝဲကၠီၣ်ထံမၤသးယီၤတစဲးဒီး ဖဲန့ၣ်ဝံၤဒီး အဝဲလဲၤဃီၤဝဲဒၣ်လၢ လ့တဂၤန့ၣ် အမါဖိသၣ်လၢမ့ၢ်ဝဲဒၣ်စရူနၢ်တဂၤန့ၣ်အအိၣ်နီၤ. အဝဲလဲၤဃီၤဝဲဒၣ်ဝံၤဒီး အဝဲလဲၤဖီၣ်ထီၣ်ဝဲဒၣ်စရူနၢ်တဂၤန့ၣ်အစုဒ့ဝံၤဒီး အဝဲဖီၣ်ဝဲဒၣ်ဝံၤဒီး လီၤဂာ်လၢအထံၣ်ဝဲဒၣ်တၢ်တမံၤယဲနီၤ. ဘၣ်အဝဲတဲဝဲဒၣ်စရူနၢ်တဂၤန့ၣ်ဒ်နီၤ, နၤန့ၣ်နီၤ နကဘၣ်မၤကဆှဲကဆှီဝဲဒၣ်နဟံၣ် ပျီပျီလီၤနီၤ. နကဘၣ်ထူးဝဲဒၣ်နဟံၣ်န့ၣ်ဒီတဖျၢၣ်လီၤနီၤ. နဘၣ်မၤကဆှဲကဆှီနီၤ. နမ့ၢ်တမၤကဆှဲကဆှီဘၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကဘၣ်တၢ်ကီတၢ်ခဲတကးဒံးဘၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒ်သိး ကဘၣ်ဝဲဒၣ်တၢ်ဆူးတၢ်ဆါနီၤ. မ့တမ့ၢ်န့ၣ် ဒ်သိးတၢ်ကီတၢ်ခဲကဟဲဘၣ်ဝဲဒၣ်အဝဲသ့ၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢလ့တဂၤန့ၣ် အဝဲထံၣ်ဝဲဒၣ်လၢသရၣ်တဂၤန့ၣ် ဖီၣ်ဝဲဒၣ်အမါစုဘၣ်ဒီး အဝဲလဲၤဝံၤဒီးဆီၣ်ဖျိးဝဲဒၣ်သရၣ်တဂၤန့ၣ် တဲဝဲဒၣ်နကဲမတၤလဲၣ်, ဘၣ်မနုၤလၢနဘၣ်ဟဲဖီၣ်ဝဲဒၣ်သးမါန့ၣ်. ဘၣ်ဒီးအဝဲတဲဒၣ် အဝဲတဲပၠးဝဲဒၣ်လ့လၢ နကဘၣ်မၤပျီဒၣ်နဟံၣ်နီၤ. မ့မ့ၢ်လၢလ့တဂၤန့ၣ်ဒီး အဝဲတနာ်အီၣ်ဝဲဒၣ် သရၣ်တဂၤန့ၣ်ဘၣ်နီၤ. ဖဲန့ၣ်ဝံၤဒီး ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဒၣ်နီၤ, ကွၢ်ဒၣ် ပှၤဒူဖိသဝီဖိသ့ၣ်တဖၣ်ဒီးပျံၤထီၣ်ဒၣ်ယဲနီၤ. ပျံၤထီၣ်ဒၣ်မးပျံၤထီၣ်နီၤ. ခီဖျိအဝဲသ့ၣ်န့ၣ် တသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးသ့ၣ်တဖၣ်န့ၣ်ဘၣ်နီၤ. ဖဲန့ၣ်ဝံၤသဝီသးပှၢ်တဲဒၣ် ကဲနီၤ ကဲဖိလံၤသ့ၣ် လဲၤဟံးလီၤဂ့ၤပှၤကၠိၣ်တကျီန့ၣ်ဒီး ပကဘၣ်လဲၤခူၣ်လီၤလီၤနီၤ, ဒီးပကဘၣ်မၤဘူၣ်မၤဘါက့ၤအီၤတစဲးတမှဲၤ. သဝီသးပှၢ်တဲဝံၤဘၣ်ဒီး ပှၤသဝီဖိလၢအပိာ်ခွါတဂၤခံဂၤန့ၣ် လဲၤထီၣ်ဟံးလီၤက့ၤဝဲဒၣ် ပှၤကၠိၣ်တကျီလၢအဘျါထီၣ်အသးလၢသ့ၣ်ခံန့ၣ်ဝံၤဘၣ်ဒီး အဝဲဟဲက့ၤလီၤကၠီၤဝဲနီၤ. ဟဲက့ၤလီၤကၠီၤဝဲ ပှၤဒူဖိသဝီဖိတနီၤနီၤဒီးပျံၤတၢ်နီၤ, က့ၤဝဲဒၣ်လၢအဟံၣ်နီၤ. ဒီးမ့မ့ၢ်လၢလ့ဒီးအမါဒီး က့ၤက့ၤဝဲဒၣ်လၢအဟံၣ်ဝံၤဒီး လ့န့ၣ် အဖိခွါန့ၣ်ထံၣ်ဝဲဒၣ်ယဲလီၤနီၤ. ဒီးအဖိခွါန့ၣ်တဲအီၤလၢ ဒီးဝ့ၢ်ပၢ် ကနၤန့ၣ်တဲလၢ ဒူပူၤသဝီပူၤန့ၣ် ဒ်သိး ဒီးတၢ်ကလၤတၢ်ဝံတၢ်ကလၤသ့ၣ်တဖၣ်န့ၣ် တအိၣ်ဘၣ်မ့ၢ်ဧါ. ဘၣ်ဒီးအပၢ်တဲအီၤလၢ ကမတၤ အဖိခွါ ယတဲအမါအံၤ အဖိခွါတဲအီၤလၢ ဒီးဖဲမဟါကဒ်သိး နနီၣ်ကွံာ်ဝဲဒၣ်တၢ်ဝံတၢ်ကလၤဒီး ခဲအံၤတၢ်ကဲထီၣ်သးန့ၣ်ထံဧါနီၤ. အဝဲတဲပၠးဝဲဒၣ်အပၢ်အံၤန့ၣ်မး. ဘၣ်ဒီးအပၢ်ဒုးဆိကမိၣ်ဒၣ် ဖိသၣ်တသ့ၣ်ညါတၢ်နီတမံၤ ဟးတဲတြီတၢ်လီၤနီၤ. ပၢ်တဲအီၤ တဘၣ်ဟးတဲတြီတၢ်ယဲန့ၣ်တဂ့ၤ က့ၤအီၤ. ဘၣ်ဒီးဖဲန့ၣ်ဝံၤအဝဲက့ၤနီၤ. က့ၤဝံၤဒီးလ့တဂၤန့ၣ် အမါဒုးထူပျီကွံာ်ဝဲဒၣ်တၢ်သွံၣ်လီၤကၠီၤလၢအဃီတခိၣ်သ့ၣ်တဖၣ်န့ၣ်နီၤ. ထူပျီထူပျီထူပျီနီၤ. ထူပျီကွံာ်ဝဲဒၣ်တၢ်သွံၣ်သ့ၣ်တဖၣ်န့ၣ်ဝံၤဘၣ်ဒီး အဝဲဒၣ်မ့မ့ၢ်လၢလ့တဂၤန့ၣ် ဘၣ်ဖီအီၣ်တဲအီၣ်တၢ်န့ၣ် ဖီအီၣ်တဲအီၣ်တၢ်အမါဒီးထူပျီကွံာ်ဝဲဒၣ်တၢ်သွံၣ်သ့ၣ်တဖၣ်န့ၣ် မၤဝဲကန့ၣ်ဝံၤဘၣ်ဒီး အီၣ်မ့ၤအီထံနီၤ. အီၣ်မ့ၤအီထံဝံၤဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤခူၣ်လီၤက့ၤဒၣ် ပှၤကၠိၣ်တကျီန့ၣ်နီၤ. ဘၣ်ဒီးမ့မ့ၢ်လၢ ရံစၢ်တဂၤန့ၣ် အဝဲထံၣ်ဝဲဒၣ်သကိးထံလၢာ်တဂၤန့ၣ်သ့ဘၣ်ဒီး အဝဲသ့ၣ်ကၠီၣ်ထံသးယဲနီၤ. အဝဲသ့ၣ်ဒီတနံၤကျၢၤန့ၣ် အဝဲလဲၤခူၣ်လီၤက့ၤဒၣ်ပှၤသံကၠိၣ်တကျီန့ၣ် ဘၣ်ဒီးမၤဂ့ၤမၤဝါ ဘၣ်ဒီး ဘူၣ်ဘါထီၣ်က့ၤဝဲဒၣ်ကန့ၣ်တစဲးတမှဲၤယဲသ့နီၤ. ဘၣ်ဟါလီၤခီန့ၣ်နီၤ ပတဲဖဲန့ၣ် ဟါလီၤခီဘၣ်ကဒီးလံနီၤ. ဘၣ်လ့ဒီးစရံနၢ်ဒီးအဖိခွါတဂၤန့ၣ် အီၣ်မ့ၤအီထံနီၤ. ဘၣ်ပတဲအဟံၣ်န့ၣ် အိၣ်ဘူးလိာ်သးစ့ၢ်ကီးဝဲဒၣ်ဒီး လ့အသကိးလၢမ့ၢ်ဝဲဒၣ်ရံစၢ်တဂၤန့ၣ်လီၤနီၤ. ရံစၢ်တဂၤန့ၣ်အီၤဒီးအမါန့ၣ် ဒၢဖးဒိၣ်လံနီၤ. ဖဲန့ၣ်ဘၣ်ဒီး အဝဲသ့ၣ်န့ၣ် အီၣ်မ့ၤအီထံလီၤနီၤ. အီၣ်မ့ၤအီထံဒီးမံၤပှၢ်သ့ၣ်တဖၣ်န့ၣ် အီၣ်မ့ၤအီထံ မ့မ့ၢ်လၢ ရံစၢ်အမါတဂၤန့ၣ် အဒၢဖးပှၢ်လံဒ်သိး အဝဲအီၣ်နာ်က့ၤမ့ၤသ့ၣ် အဖျါ ဒ်သိးအတဖျါလီၤဝဲလၢပှၤသူၣ်ဖှံသးညီဘၣ်နီၤ. အဖျါလီၤလၢပှၤသူၣ်ဘၣ်ဖှီၣ်သးဘၣ်ဖှီၣ်နီၤ. ဘျီဒုနီၤ အမိၢ်အီၣ်မ့ၤဒီးမံၤပှၢ်ဖဲန့ၣ်တဆှၢဘၣ်. မ့မ့ၢ်လၢရံစၢ်တဂၤန့ၣ် ကွၢ်ဒၣ်အမါတၢ်အိၣ်သးလီၤဆီနီၤ. မ့ၢ်အမါတဂၤန့ၣ် မ့ၢ်ဘၣ်တၢ်မနုၤလဲၣ်နီၤ. ကိးဘျီကိးဘျီဒီးသူၣ်ဖှံသးညီဒီး အီၣ်မ့ၤတဘျီညါ အမဲာ်လီၤစ့ၤမး ဘၣ်ယဲၢ်ပျၢ်နီၤ လီၤဂာ်ဒ်သိးလၢ တၢ် ဘၣ်အီၤတမုာ်တလဲၤမး. ဖဲန့ၣ်ဝံၤဒီး ရံစၢ်န့ၣ် စံးဝဲဒၣ်အမါ ဒီးဝ့ၢ်မါ နဘၣ်မတၤလဲၣ်နီၤ. ဘၣ်ဒီးအမါန့ၣ်တဲဘၣ်အီၤလၢ အ့နီၤ နတထံၣ်ယၤနီၤ နသကိးသံလံနီၤ ခဲအံၤသးဘၣ်ယိၣ်ကဒီးလၢနၤန့ၣ် နကဘၣ်ဝဲဒၣ်တၢ်ကီတၢ်ခဲတမံၤမံၤမး. ဘၣ်ဒီးအဝၤန့ၣ်တဲအီၤ အလၢနမါ နတဘၣ်ဟးဆိကမိၣ် နဘၣ်ဟးထံၣ်မှံတြီတၢ်ယဲန့ၣ်ဒီး တၢ်သ့ၣ်တဖၣ်န့ၣ် ကဲထီၣ်အသးဒီးသးတန့ၢ်ဘၣ်မး. အဝဲတဲဝဲဒၣ်အမါယဲန့ၣ်ဝံၤဒီး အဝဲအီၣ်ဝဲဒၣ်မ့ၤနီၤ အီၣ်ဝဲဒၣ်မ့ၤအဖၢမုၢ်န့ၣ်နီၤ ပတဲဖဲန့ၣ် လၢပှၢ်တပှၢ်န့ၣ်အပူၤန့ၣ် တၢ်ဟဲ တၢ်ဟီၣ်တၢ်ယၢၤသီၣ်ထီၣ်ကဒီးလံနီၤ. ပှၤဒူဖိသဝီဖိလၢနၢ်ဟူဝဲပှၤပှ့ၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်နီၤ မ့ၢ်ဘၣ်လၢဟါလီၤခီဟါလီၤခီန့ၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်လီၤအံၣ်ဆါဆံၣ်ဆါမးတဘူၣ်ဘၣ်နီၤ မ့ၢ်တဲတၢ်ကတိၤလၢန့ၣ်. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်တၢ်ဒီး အဝဲသ့ၣ်ပျံၤထီၣ်တၢ်ဒ့ဒ့ဒိၣ်ထီၣ် ဒ့ဒ့ဒိၣ်ထီၣ်ဖဲန့ၣ်ဝံၤဒီး ဘၣ်လၢရံစၢ်န့ၣ် အဝဲအီၣ်အီၣ်အီၣ်မ့ၤဝံၤဒီး အဝဲတဲဝဲဒၣ်အမါလၢ တၢ်ဝံတၢ်ကလၤသ့ၣ်တဖၣ်န့ၣ် အိၣ်တန့ၢ်ဘၣ်ဧါ. အဝဲတဲဝံၤလီၤလၢပှၢ်တပှၢ်န့ၣ် ဒ်သိးလၢတၢ်မုၣ်ပှၢ်လၢအမ့ၢ်ဝဲဒၣ် လ့အမါသးပှၢ်န့ၣ် လီၤလၢအနၢ်ဟူဝဲအံၤဒီး ဖဲန့ၣ်အဆၢကတီၢ်ဝံၤဒီး အဝဲဒၣ် ရံစၢ်တဂၤန့ၣ် အဝဲအီၣ်အီၣ်အီၣ်မ့ၤဝံၤ အဝဲမဲာ်ချံဟဲဘှဲၣ်ထီၣ်မး ဖျါယီၤဝါကြုလၢနီၤ. ဘၣ်ဒီးအခါကဘှဲသ့ၣ်တဖၣ်န့ၣ် ဟဲလီၤယီၤမး ဘၣ်ဒီးအဝဲတနီၣ်လၢသးလၢၤဒီး ဘၣ်အဝဲရ့လီၤမးဖဲန့ၣ် ပူၤဒီး ဘၣ်ဒီးအမံၤပှၢ်သ့ၣ်တဖၣ်န့ၣ် ထံၣ်ထီၣ်ဘၣ်ဒီးမံၤပှၢ်တဲ ဒီးအဝဲကိးဝဲ ဖိခွါ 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 မ့ၢ်နဘၣ်မတၤလဲၣ်နီၤ. ဘၣ်ဒီးအဝဲတနီၣ်အသးလၢၤဘၣ်နီၤ. ဖဲန့ၣ်ဝံၤဒီး အမံၤပှၢ်ပိာ်ခွါန့ၣ် က့ၤပာ်အီၤလၢခါပူၤနီၤ. ဖဲန့ၣ်ဝံၤမၢဝဲဒၣ်အမါလဲၤထွါန့ၣ် ပျီဝဲဒၣ်အဝၤ ခါကဘှဲအသ့ၣ်နီၤ. ပှၤမံၤပှၢ်ခံဂၤန့ၣ် လဲၤစံၣ်ကိးဝဲဒၣ်ပှၤဒူဖိသဝီဖိဒ်သိးကဟဲမၤစၢၤဝဲဒၣ်သ့ၣ်နီၤ. ဖဲနီၤ ဖဲအဝဲအမါန့ၣ် ဟီၣ်သီၣ်ဝဲဒၣ်အဆၢကတီၢ်န့ၣ်နီၤ, လ့န့ၣ် အဝဲနၢ်ဟူဝဲဒၣ်ယဲၢ်လီၤနီၤ. နၢ်ဟူဝဲဒၣ်လၢ အသကိးအဟံၣ်တဖျၢၣ်န့ၣ် ဒ်သိးပှၤကိးဝဲဒၣ်တၢ်မၤစၢၤယဲၢ်န့ၣ်မး, ပှၤလိၣ်ဝဲဒၣ်တၢ်မၤစၢၤယဲၢ်န့ၣ်မး. မ်လ့တဂၤန့ၣ် အဝဲအီၣ်မ့ၤဝဲစံၣ်လီၤလိၤတဘျီဃီဒီး စံၣ်လီၤဝဲဒၣ်လၢဃီတခိၣ် ပှၤလဲၤဝဲဒၣ်လၢအသကိးတဂၤန့ၣ်အဟံၣ်နီၤ. ဖဲအမါတဂၤန့ၣ် အဝဲလဲၤဝဲဒၣ်လၢအသကိးတဂၤန့ၣ်အဟံၣ် လဲၤဝဲတတုၤဒံးဘၣ်အခါန့ၣ်နီၤ. ဖဲလၢရံစၢ်အမါတဂၤန့ၣ်နီၤ ပတဲဝဲဒၣ် ရံစၢ်အမါတဂၤန့ၣ် တၢ်ကလဲၤထွါပျီဝဲဒၣ်အဝၤခါတဘှဲလၢဒၢးခါပူၤဒီး ဖဲန့ၣ်မး အဝၤဒ်သိး ဒၢးခါကြဲးတဘ့ၣ်န့ၣ် ပံးမးယီၤအသးကြၢးနီၤ. ဒၢးခါကြဲးတဘ့ၣ်န့ၣ် ပံးမးယီၤအသးကြၢးဝံၤဒီး ပတဲဖဲန့ၣ်နီၤ ရံစၢ်တဂၤန့ၣ် ရံစၢ်ဝဲလဲၤတဲကမၣ်ယဲၢ် ရံစၢ် ရံစၢ်တဂၤန့ၣ် အဝဲ ဂဲၤဆၢထၢၣ်မးပျံၤဒ်သိး အဝဲတနီၣ်သးဘၣ်နီၤ. ဖဲန့ၣ်ဝံၤ အဝဲလဲၤကဲပသ့ၣ်မးအမါကိးဘိန့ၣ်နီၤ. အမါဒ်နီၤ အဒၢပှၢ်ဘၣ်ဘၣ်ဒီး ဖဲန့ၣ်ဝံၤ အဝဲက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 ဲအမါဘၣ်ဒီး အဝဲဆီၣ်ဖျိးဝဲဒၣ်အမါနီၤ. အဝဲဆီၣ်ဖျိးဝဲဒၣ်အမါဝံၤဘၣ်ဒီးအီၤန့ၣ် အဝဲလီၤဃံၤမးပျုၤနီၤ. အဝဲလီၤဃံၤမးပျုၤဘၣ်ဒီး မ့မ့ၢ်လၢအမါတဂၤန့ၣ်နီၤ ဖဲလၢအဝဲဆီၣ်ဖျိးဝံၤဘၣ်ဒီး အဝဲအ့ၣ်နီၤ အကံၢ်ကါန့ၣ်ပူၤန့ၣ်နီၤ ဟဲလီၤထဲတၢ်သွံၣ်လဲလဲနီၤ ဒ်သိးလၢအဖိလီၤတဲာ်အသ့ၣ်နီၤ ယဆိကမိၣ် တၢ်အဒၢပှၢ်ဖးဒိၣ်ယံာ်လံဒီး အဝဲလီၤဃံၤမးဆဲးဆူခံယဲန့ၣ်ဝံၤဒီး ဘၣ်ဒိဝဲဒၣ်ဟၢဖၢဖးနးအံၤနီၤ. အဝဲအ့ၣ်နီၤ ဆီၣ်ပသ့ၣ် ဒီးဆီၣ်လီၤဃံၤပသ့ၣ်အမါဖဲန့ၣ်ထံၣ် ဘၣ်ဒိဖးနးယါသ့ၣ်နီၤ အမါသွံၣ်ဟဲလီၤမးယါ ပျုၤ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 ဝံၤဖဲန့ၣ်ဝံၤဒီး မ့မ့ၢ်လၢ ဖဲအဝဲကဲအမါဆၢကတီၢ် အဝဲ ရံစၢ်န့ၣ် ဖဲအဝဲကဲဝဲဒၣ်အမါဆၢကတီၢ်န့ၣ်နီၤ ပှၤလ့န့ၣ်ဟဲတုၤလီၤနီၤ. လ့န့ၣ်အိးထီၣ်ကြဲးလဲၤလိၤနီၤ အိးထီၣ်ဝဲတန့ၢ်ဘၣ်နီၤ. အဝဲတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်နီၤ. ဘၣ်ဒီးဖဲ အဝဲ လ့တဂၤန့ၣ် ဆီၣ်လီၤဃံၤဝဲဒၣ်အမါဝံၤဝံၤ လ့တဂၤန့ၣ် လီၤဃံၤဝံၤဒီး ကြဲးတဘ့ၣ်န့ၣ် အိးထီၣ်သးကြုၤနီၤ. ကြဲးတဘ့ၣ်န့ၣ် အိးထီၣ်သးကြုၤဝံၤဒီး လ့ ရံစၢ်တဂၤန့ၣ် အဝဲနီၣ်ထီၣ်သးယံလီၤနီၤ. နီၣ်ထီၣ်သးပှၤကွၢ်ပှ့ၢ် အမါတဂၤမ့ၢ်ဘၣ်မတၤလဲၣ်နီၤ သွံၣ်လီၤလူၤမးဒီဒီထၢဝံၤဒီး အဝဲဖုးဘၣ်မၤသးနီၤ. ဘၣ်အမါတဲအီၤလၢ နဘၣ်ဆီၣ်လီၤဃံၤတၢ်ယဲၢ်ဘၣ်လဲၣ်နီၤ. အီၤဒီးအဝဲတကျၢၤနီတမံၤဒီး တၢ်ကဲထီၣ်သးဒီး ဖဲမုၢ်ကၢၤသ့ၣ်တဖၣ်န့ၣ် အဝဲတကျၢၤနီတမံၤဘၣ်နီၤ. ဒီးကွၢ်ဝဲအခါသ့ၣ်တဖၣ်န့ၣ် ဟဲလီၤထဲတၢ်ကဘှဲသ့ၣ်တဖၣ်လီၤပျံၤလီၤဖုးဒီး ဘၣ်အကစၢ်န့ၣ်တယာ်ဝဲဒၣ်ကီနီၤ. ဖဲန့ၣ်ဝံၤဒီး အဝဲ အအ့ၣ်အကွၢ်ဒၣ်အမါတဂၤန့ၣ် သွံၣ်လီၤဝံၤဒီး အဝဲတဲဒၣ်အဝဲလ့ဟဲကၠီၤစၢၤသးမါထံၣ် သးမါဘၣ်မတၤလဲၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိတနီၤနီၤကျါန့ၣ် ဟဲမၤစၢၤအီၤယံနီၤ. ဟဲမၤစၢၤဝံၤ ကၠီၤထီၣ်ဝဲ ပကွၢ်ဒၣ်အမါတဂၤဒီး အဖိဒီး တမ့ၢ်လၢကအိၣ်မူဘၣ်လၢၤဘၣ်နီၤ အဖိသံလံနီၤ. ဖဲန့ၣ်ဝံၤဒီး ရံစၢ်ဒီးအမါန့ၣ်နီၤ ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ် တၢ်တနၤန့ၣ် အဝဲ ဒီတနၤန့ၣ် အမါန့ၣ်မံတန့ၢ်ဘၣ်နီၤ. အမါန့ၣ်မံတန့ၢ်ဘၣ် ခီဖျိလၢ အဝဲတသ့ၣ်ညါဘၣ်နီၤ မ့ၢ်တၢ်မနုၤကဲထီၣ်အသးဒီးအဝၤလဲၣ်နီၤ. ဖဲမုၢ်ကၢၤန့ၣ် အဝၤန့ၣ် အမဲာ်ချံအိၣ်မးယါ ဝါကၠုလၢနီၤ အခါကဘှဲတဟဲလီၤ တကးဒံးဘၣ်န့ၣ်နီၤ အတၢ်မၤလီၤတဲာ် အတၢ်မၤဘၣ်ဒိဝဲဒၣ်အီၤန့ၣ်နီၤ. အကစၢ်တၢ်လဲၤမးတသ့ၣ်ညါဘၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢရံစၢ်တဂၤန့ၣ် အဝဲသးဘၣ်ဒိယံနီၤ ခီဖျိလၢ အဝဲလီၤကိးဝဲဒၣ်အဖိယံဒီး ဖိလီၤတဲာ်က့ၤဝံၤဒီး အမါန့ၣ် ဒၢဖးပှၢ်လံဒီး ဒၢဘၣ် နဒၢတဘျီဘျီန့ၣ် တံာ်တာ်ဖးယံာ်နီၤ. ဖဲန့ၣ်ဝံၤဒီး အဝဲသးဘၣ်ဒိနီၤ သးဘၣ်ဒိဝံၤဒီး အဝဲဟီၣ်ဟီၣ်နီၤ ဟီၣ်ဝံၤဒီး မုၢ်ဆ့ၣ်ထီၣ်ဝံၤဒီး သဝီသးပှၢ်သ့ၣ်တဖၣ်န့ၣ်ဟဲလံနီၤ ပှၤသူၣ်က့သးပှၢ်ဟဲလၢအအိၣ် ပှၤသူၣ်က့သးပှၢ်စးဝဲဒၣ်တၢ်ဂ့ၢ်တၢ်ကျိၤနီၤ. ဘၣ်ပှၤသူၣ်က့သးပှၢ်သ့ၣ်တဖၣ်န့ၣ် စး မ့ၢ်သုသ့ၣ်ညါတၢ်ဂ့ၢ်တၢ်ကျိၤယါနီၤ. ဘၣ်ဒီးအဝဲတဲပၠးဝဲဒၣ်လၢ တၢ်ကဲထီၣ်သးဒီးအီၤဖဲမဟါန့ၣ်နီၤ. ရံစၢ်န့ၣ်, ဘၣ်ဒီးအဝဲဒၣ် သဝီသးပှၢ်တဲအီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်သံၣ်တဖၣ်ဒီးဟဲကဲထီၣ်သးလၢတၢ်ဂ့ၢ်မနုၤလဲၣ်ဒီး ပတသ့ၣ်ညါဘၣ်နီၤ. ဘၣ်ရံစၢ်တဂၤန့ၣ် လီၤဂာ်လၢ အဝဲတူၢ်ဝဲဒ်သိးလၢအသံၣ် ဒ်သိး လီၤဂာ်လၢဒ်သိး အဝဲတူၢ်ဘၣ်လီၤဂာ်ဒ်သိးလၢ လံအမါသးပှၢ်လီၤမး, အတၢ်ဟဲက့ၤဂဲၤအီၤယဲန့ၣ်မး အဝဲတူၢ်ဝဲယဲန့ၣ်မး, ဖဲန့ၣ်ဝံၤဒီး မုၢ်ဝါထီၣ်ဝံၤဒီး ပှၤသူၣ်က့သးပှၢ်ဟဲလၢဟံၣ်ဝံၤဒီး အဝဲမၤဘူၣ်မၤဘါထီၣ်က့ၤဝဲဒၣ်အဖိလၢအသံတဂၤန့ၣ်နီၤ. ဘၣ်ဒီးအဝဲဟဲက့ၤလၢဟံၣ်န့ၣ် အသိၣ်တမုာ်သးတမုာ်ဘၣ်နီၤ. ဟဲက့ၤလၢဟံၣ်န့ၣ် ဘၣ်ဖဲန့ၣ်မုၢ်အိၣ်ဒံးလီၤနီၤ. ဖဲန့ၣ်ဝံၤဒီး အဝဲလဲၤဝဲဒၣ်လၢလံအဟံၣ်တဘျီဃီလီၤနီၤ. အဝဲလဲၤဝဲဒၣ်လၢလံအဟံၣ်တဘျီဃီဝံၤဒီး အဝဲလဲၤဝံၤဒီး အဝဲလဲၤကိးဝဲဒၣ် ဝ့ၢ်လံ ဝ့ၢ်လံ, ဘၣ်လံန့ၣ် ဘၣ်မံတဂုာ်ဆၢထၢၣ်ဒံးဒီး ဖဲန့ၣ်ဝံၤဒီး အဝဲလဲၤခိးဝဲဒၣ်လံလၢဃီတခိၣ်နီၤ. ဖဲန့ၣ်ဝံၤဒီး လံအမါဖိသၣ်တဂၤန့ၣ် ဂုာ်ဆၢထၢၣ်ဖီအီၣ်မ့ၤဖီအီထံယဲန့ၣ်မး, ဖီအီၣ်မ့ၤဖီအီထံဝံၤ ထံၣ်ဝဲဒၣ်လၢရံစၢ်တဂၤန့ၣ် အတၢ်ဟဲအီၤဒီး ဘၣ်ဝဲ အတၢ်အိၣ်လၢဃီတခိၣ်ယဲန့ၣ်မး, ဘၣ်ဝဲကိးဒီး ဝ့ၢ်ရံစၢ်ဒီးတနံၤညါအံၤ နဘၣ်မတၤလဲၣ်နီၤ, နဟဲမၤလ့ၣ်ဂီၤဒၣ်လဲာ်နီၤ. တၢ် တမ့ၢ်ဂီၤဘၣ်နီၤ, အဟဲဒၣ်န့ၣ် မုၢ်ထူၣ်လံနီၤ, အဝဲလဲၤခူၣ်လီၤဖိအံၤဝံၤဒီး အဝဲက့ၤဝဲဒၣ်လၢ မ့မ့ၢ်လၢလံတဂၤန့ၣ် အဝဲမံနီၤ, မံမုၢ်ဟဲထီၣ်ဖးဖီလံဒီး အဝဲတဂုာ်ထၢၣ်ဒံး, ဘၣ်ဒီးအမါန့ၣ် ဖီတၢ်အီၣ်တၢ်နီၤ, ဘၣ်အမါန့ၣ်လဲၤကိးဂုာ်ဆၢထၢၣ်အီၤဝံၤဒီး အမါန့ၣ်တဲပၠးအီၤလၢ နသကိးရံစၢ်တဂၤန့ၣ် ဟဲအိၣ်ကိးနၤနီၤ. ဘၣ်ဒီးလံန့ၣ် အဝဲဂဲၤဆၢထၢၣ်ဝဲန့ၣ်, လံန့ၣ် အဝဲဂဲၤဆၢထၢၣ်ဝံၤဒီး ဂဲၤဆၢထၢၣ်ပျၢ်မဲာ်ပျၢ်နါဝံၤ လဲၤဃီၤဝဲဒၣ်လၢအသကိးအိၣ်ဝံၤဒီး အဝဲသ့ၣ်တဲသကိးတၢ်နီၤ. ဘၣ်မ့မ့ၢ်လၢစရံနၢ်တဂၤန့ၣ်ဒီး အဝဲလဲၤဆီကနၣ်ဟူဝဲယဲနီၤ, ဝဲဆၢထၢၣ်မ့ၢ်အဝၤန့ၣ် တဲကီးတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဘၣ်ဒီးအဝဲနၢ်ဟူဝဲဒၣ်လၢ ရံစၢ်တဂၤန့ၣ် တဲဝဲဒၣ်လၢ နထံၣ်ဧါနီၤ, ခဲအံၤတၢ်ကဲထီၣ်သးဒီးဝဲဒၣ်သးနီၤ, တကးဒံးဘၣ်န့ၣ် သးဖိန့ၣ်ဘၣ်သံနီၤ, နတထံၣ်ဧါနီၤ, တကးဒံးဘၣ်န့ၣ် ထံလၢာ်န့ၣ် တၢ်ကဲထီၣ်သးန့ၣ် မ့ၢ်နသ့ၣ်ညါတၢ်ဂ့ၢ်တၢ်ကျိၤယဲနီၤ, ခီဖျိလၢနမါလၢအသံတဂၤန့ၣ်အဃိလီၤနီၤ. ခီဖျိလၢတၢ်တဲနၤလံနီၤ, လၢပူၤကွံာ်နမၤဘူၣ်မၤဘါအီၤ မၤဘူၣ်မၤဘါအီၤ, နတမၤဘူၣ်မၤဘါအီၤဘၣ်, ခဲအံၤဒုးဟဲက့ၤဂဲၤဝဲဒၣ်ပှၤလံနီၤ. အဃိဒီး မ့မ့ၢ်လၢ ပတဲမ့မ့ၢ်လၢလံတဂၤန့ၣ် အဝဲ ဆိကမိၣ် နတဲကးကိးဒၣ်ပှၤသံဝဲန့ၣ် ပှၤက့ၤလီၤနီၤ, အဝဲတဲယဲန့ၣ်, တၢ်ပှၤသံအီၤဒုး တကးဒံးမ့ၢ်ဝဲဒၣ်ပှၤသံဆူၣ်သံကၠီၤနီၤ, သံပၠးလၢဖိအိၣ်ဖျဲၣ်လီၤဝံၤသီယဲန့ၣ်ဝံၤဒီး အဝဲအသကိးတဲအီၤယဲန့ၣ်ဝံၤသ့ၣ် အဝဲတကနၣ်ဝဲနီၤ. ဝံၤဒီး အသကိးရံစၢ်န့ၣ်တဲအီၤ သးတဲလီၤနၤပှဲၤလီၤနီၤ, တတဲအါတဲကၠီနၤဘၣ်နီၤ, တၢ်ဆၢလၢနကသ့ၣ်ညါလီၤနီၤ, မုၢ်တနံၤဒီး ဖဲန့ၣ်ဝံၤဒီး လံန့ၣ် လံလၢအသကိးလၢအမ့ၢ်ဝဲဒၣ်ရံစၢ်တဂၤန့ၣ် က့ၤက့ၤဝဲဒၣ်လၢဟံၣ်နီၤ. က့ၤဝဲဒၣ်လၢဟံၣ်ဝံၤဝံၤဒီး မ့မ့ၢ်လၢအမါလၢအမ့ၢ်ဝဲဒၣ်စရံနၢ်တဂၤန့ၣ် နၢ်ဟူဝဲဒၣ်အဝဲသ့ၣ်တဲသကိးတၢ်ဝံၤဒီး အမါန့ၣ်ဟဲထီၣ်လၢအအိၣ်နီၤ, ဘၣ်အမါတဲအီၤ အမါစံးအီၤမး အမါဖိသၣ်န့ၣ်စံးအီၤလၢ နမါသးပှၢ်သံန့ၣ် မ့ၢ်လၢမနုၤအဃိလဲၣ်နီၤ. ဘၣ်မ့မ့ၢ်လၢလံတဂၤန့ၣ် အဝဲတဲဒၣ် သးမါသးပှၢ်သံန့ၣ် ခီဖျိလၢအတၢ်တအဲၣ်တကွံသးဘၣ်, ဒ်သိးလၢအတၢ်အဲၣ်ဘၢသးယဲန့ၣ် တၢ်ဘၣ်သ့ၣ်နီၤ. အဃိဒီး အတၢ်တဟဲက့ၤဒီးသးဘၣ်ဒီးဖဲန့ၣ် အတၢ်မၤသးယဲလံဒီးသးတချုးဘၣ်နီၤ. ဘၣ်ဒီးအီၤန့ၣ် အဝဲအဲၣ်ဒိးပာ်ခူသူၣ်ဝဲဒၣ်တၢ်လၢအမၤတ့ၢ်ဝဲသ့ၣ်တဖၣ်နီၤ. အဝဲတအဲၣ်ဒိးတဲဖျါဝဲဒၣ် အမါဖိသၣ်လၢဒ်သိးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်နီၤ. ဖဲန့ၣ်ဝံၤအမါဖိသၣ်တဂၤန့ၣ် လီၤဂာ်လၢသးဟဲပှံၢ်ထီၣ်တၢ်ယဲနီၤ. အဝဲတဲ သးတဲနၤလၢတၢ်မ့ၢ်တၢ်တီဒီးဘၣ်မနုၤလၢ သးအဲၣ်ဒိးနၢ်ဟူဝဲဒၣ်လၢတၢ်မ့ၢ်တၢ်တီဒီးဘၣ်မနုၤလၢနတတဲပၠးသးလၢတၢ်မ့ၢ်တၢ်တီလဲၣ်နီၤ. အဝဲတဲဝဲဒၣ်အဝၤယဲန့ၣ်နီၤ. ဘၣ်အဝၤန့ၣ် တဲအီၤလၢ ဒီးသးတဲမနုၤတၢ်မ့ၢ်တၢ်တီန့ၣ် မ့မ့ၢ်လၢလံတဂၤန့ၣ် အဝဲတအဲၣ်ဒိးတဲပၠးဝဲဒၣ်အမါလၢတၢ်မ့ၢ်တၢ်တီဘၣ်. ဖဲန့ၣ်ဝံၤအမါန့ၣ် သးပှံၢ်ထီၣ်တၢ်နီၤ. အမါသးပှံၢ်ထီၣ်တၢ်သ့ၣ် ဖဲန့ၣ်အဆၢကတီၢ်ဝံၤအမါန့ၣ် ကၠီၤထီၣ်ဝဲဒၣ်ဒီး ဃးဖိတဖျၢၣ် ဘၣ်လဲၤကိးဝဲဒၣ် အဖိခွါလၢအဝၤဖိန့ၣ် အတၢ်ဘၣ်လၢအတၢ်လဲၤဂဲၤလိာ်ကွဲအသိးနီၤ. တၢ်ဂဲၤလိာ်ကွဲဖဲကီးလီၤဒ့ ဂဲၤလိာ်ကွဲတဂၤလီၤ သုးမုၢ်သကိးတအိၣ်ဘၣ်ပှၤန့ၣ်. ဖဲန့ၣ်ဝံၤဒီး အဝဲဂဲၤလိာ်ကွဲဝံၤဒီး အဝဲကိးထီၣ်ဝဲဒၣ်အဖိခွါတဂၤန့ၣ် ဝံၤတဲဒၣ် ပလဲၤပှၤတၢ်လၢဒူပူၤသဝီပူၤအသိးနီၤ ရံစၢ်တဂၤန့ၣ်. ဘၣ်အဝဲလဲၤလီၤဝဲဒၣ်လၢသဝီပူၤနီၤ. အဝဲလဲၤလီၤဝဲဒၣ်လၢသဝီပူၤဝံၤဖဲန့ၣ် အဆၢကတီၢ်န့ၣ်နီၤ အဝဲလဲၤပှၤအီၣ်တၢ်န့ၣ် အကွၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်တဒ်သိးလၢညါဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် လီၤဂာ်လၢအဖျါမၤတပ့ၢ် ဒ်သိးပှၤမၤတပ့ၢ်မၤတကီ ဒ်သိးတၢ်ဘၣ်အဝဲသ့ၣ်တမုာ်ဘၣ်ယဲန့ၣ်မး အိၣ်ဒံးကၠူၣ်ကၠူၣ်အံၤနီၤ. ဖဲန့ၣ်ဝံၤဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဂၤဘျါဂၤဘျါဂၤဘျါဝံၤ အဝဲလဲၤပှၤအီၣ်တၢ်ဝံၤနီၤ. အဝဲလဲၤပှၤအီၣ်တၢ်ဝံၤသးကဟဲက့ၤဒီး ဖါတံၢ်သးပှၢ်လၢအမ့ၢ်ဝဲဒၣ်သရၣ်တဂၤဃီလၢအကျၢၤဝဲဒၣ်တၢ်ကူၣ်တၢ်ပီတဂၤန့ၣ်နီၤ. အတၢ်ဟဲဝဲဒၣ်လၢအအိၣ်ဒီးဝံၤဒီး အတၢ်ဟဲဝံၤတၢ်တဲအီၤဒ်အံၤနီၤ. သးတဲနၤလံမ့ၢ်ယါနီၤ, သးမၢနမၤကဆှဲကဆှီဝဲဒၣ်နဟံၣ်ဒီတဖျၢၣ်န့ၣ် နတမၤဘၣ်နီၤ. ခဲဒုးတၢ်ဆၢကတီၢ်အိၣ်ဒံးလၢနဂီၢ်လီၤနီၤ, ခဲတစဲးခံဒံးဘၣ်နီၤ. နမ့ၢ်က့ၤမၤဒီး ကဂ့ၤဝဲဒၣ်လၢနဂီၢ်ယဲန့ၣ်မး. ဖဲန့ၣ်ဝံၤဒီးတဲဖဲန့ၣ်နီၤ, အီၤဒီးအဝဲဖုးဘၣ်မၤသးဒီး ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤလၢ ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲယဲနီၤ, ဖုသးပှၢ်န့ၣ်တဲဒၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤလၢ မၤဒ်သိးဖုသးပှၢ်တဂၤအံၤတဲနၤလီၤ. မ့တမ့ၢ်ဒီးကဒုး ပကဘၣ်ဝဲဒၣ်တၢ်ကီတၢ်ခဲအါန့ၢ်ဒံးအလီၢ်ဒံးနီၤ. အဃိဒီး ပတအဲၣ်ဒိးဝဲဒၣ်လၢ ပဖိပလံၤသ့ၣ်တဖၣ်အံၤဆိးက့နးနးချုးချုးဘၣ်နီၤ. ခဲအံၤန့ၣ် တၢ်ကဲထီၣ်သးဒီးပှၤလံနီၤ. ဖဲန့ၣ်ဝံၤဒီး ရံစၢ်တဂၤန့ၣ် ဘၣ်လၢအဝဲဟးဝဲဒၣ်လၢသဝီပူၤယံၤနီၤ, အဝဲထံၣ်ဒၣ်လၢ ဖုသးပှၢ်တဂၤန့ၣ် တၢ်တဲဝဲဒၣ် စရံနၢ်တဂၤန့ၣ်ဒ်န့ၣ်ဝံၤဒီး အဝဲလဲၤတွံၢ်ထီၣ်ဝဲဒၣ်စရံနၢ်ဝံၤဒီး အဝဲတဲက့ၤလၢန့ၣ် တဘၣ်ကနၣ်ဝဲဒၣ်တၢ်သးပှၢ်တဂၤ, တၢ်သးပှၢ်တဂၤအံၤ တပံတပီ ဒီးတကျၢၤသံနီတမံၤဘၣ်နီၤ. အဝဲတဲဝဲဒၣ်ကန့ၣ်မး, ဘၣ်တၢ်သးပှၢ်တဂၤန့ၣ်ဒုးသ့ၣ်ညါဝဲဒၣ်လီၤနီၤ, တၢ်ကဲထီၣ်သးသ့ၣ်တဖၣ်န့ၣ် တၢ်သးပှၢ်န့ၣ် ဒ်သိးအဝဲမ့ၢ်စံးဒံးကဝဲန့ၣ် အဝဲထံၣ်ဝဲခဲလၢာ်လီၤနီၤ. ဘၣ်ဆၣ်နာ်က့အဝဲတဲဝဲ ဒီးပှၤညီတကနၣ်ကလုၢ်ဒီး ဘၣ်ဆၣ်နာ်က့အဝဲဒုးတပာ်နီတမံၤဘၣ်နီၤ. ဖဲန့ၣ်ဝံၤဒီး အဝဲက့ၤဆှၢဝဲဒၣ် ရံစၢ်တဂၤန့ၣ်လၢအဟံၣ်နီၤ, က့ၤဆှၢဝဲဝံၤဝံၤဒီး ပတဲဖဲန့ၣ်နီၤ, က့ၤဆှၢဘၣ်ဒီးအိၣ်တတီၤဖိနီၤ, ပတဲဖဲန့ၣ် အိၣ်တတီၤဖိဘၣ်ဒီး အဖိခွါတဂၤန့ၣ် က့ၤလီၤဝဲဒၣ်လၢ အဖိခွါတဂၤန့ၣ် က့ၤလီၤဝဲဒၣ်လၢဟံၣ်ပူၤနီၤ. ဖဲန့ၣ်ဘၣ်တၢ်ခံးလီၤကယီကယီလံနီၤ, တၢ်တနံၤန့ၣ် တၢ်ခံးလီၤဝဲဒၣ်ကယီကယီလံ. ဘၣ်ဒီးအဝဲဒၣ် အီၣ်မ့ၤအီထံဘၣ်ဒ်သိးလၢကက့ၤမံက့ၤဂ့ၤလီၤအသးနီၤ. ဖဲန့ၣ်ဘၣ်ဒီးအဝဲ နၢ်ဟူဝဲဒၣ်အဖိခွါနံၤသီၣ်မး ခံခံခါခါ ခံခံခါ ဒ်သိးပှၤဖိသၣ်ဂဲၤလိာ်ကွဲနံၤသီၣ်ယဲန့ၣ်အသးနီၤ, ကဲလိာ်တဘၣ်ဘျုးနီၤ, sorry သ့. ဘၣ်ဒီးအဝဲနၢ်ဟူဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် နံၤသီၣ်ခံခံခါခါ ခံခံခါ, နၢ်ဟူဝဲဒၣ်အဖိန့ၣ် ဒ်သိးလၢအဖိန့ၣ်ဂဲၤလိာ်ကွဲဝဲနီၤ. ဖဲန့ၣ်ဝံၤအဝဲဟဲစံၣ်ဃီၤဒၣ်ဝဲလၢအဖိအအိၣ်လီၤဒီး ပှၤဟဲစံၣ်ဃီၤဒၣ်ဝဲလၢအဖိအအိၣ်ဘၣ်ဒီး အဝဲစံးဝဲဒၣ်အဖိ, နနံၤဘၣ်မတၤလဲၣ်နီၤ. ဘၣ်ဒီး အဖိခွါန့ၣ်နီၤ, အဖိခွါတတဲအီၤလၢ တတဲပၠးအီၤတၢ်နီတမံၤဘၣ်. ဘၣ်အဝဲစံးဝဲစံးဝဲ အဖိခွါလဲၤလိၤလီၤနီၤ. နာ်က့အဖိခွါတတဲပၠး, ဘၣ်ဒီးအဝဲဆိကမိၣ် နဘၣ်နီတမံၤဘၣ်လဲၣ်နီၤ. ဘၣ်အဝဲမၤမံဝဲဒၣ်အဖိခွါဝံၤ အဖိခွါက့ၤမံကဒီးဝဲဒၣ်နီၤ. နီၢ်နီၢ်တခီန့ၣ် အဖိခွါန့ၣ် ဂဲၤလိာ်ကွဲဒီးအမိၢ်လီၤနီၤ, အမိၢ်သးပှၢ်တဂၤန့ၣ်မး. အမိၢ်သးပှၢ်န့ၣ် ဟဲက့ၤမၤမံအီၤဒီးယုၢ်လီၤနီၤ. ဟဲက့ၤဖူလဲၤမၤမံအီၤ ဟဲက့ၤသးဝံၣ်က့ၤဝဲဒၣ်အဖိတၢ်သးဝံၣ်ယဲန့ၣ်အသးနီၤ. ဘၣ်ဒီးတနၤန့ၣ် အဝဲမံနီၤ. ဘၣ်လ့ၤသ့ၣ် အဝဲမံလီၤနီၤ, လ့ၤတဂၤန့ၣ် လ့ၤန့ၣ် အဝဲမံဘၣ်ဒီး တၢ်လီၢ်ပျံၤယုၢ်ဒီး ယကပာ်ပတုာ်ကဖဲမး, အအိၣ်ဒံးဖးထီဖိယါနီၤ. ခီဖျိခဲအံၤတချုးအါဘၣ်ဃိဒီး ယကတဲပၠးပတုာ်န့ၢ်သုပှဲၤအံၤလီၤနီၤ. တၢ်ဘျုးကိးဂၤဒဲးနီၤ လၢသုဟဲဒိကနၣ်ဘၣ်ဒၣ်အံၤတၢ်လၢပျၢၤသ့ၣ်တဖၣ်နီၤ. ဒီးကစၢ်ယွၤကဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲးနီၤ.